ဆၢဂ့ၤဆၢဝါလိာ်ပသးကိးဒံနီၢ်ဂၤဒဲးလၢပကစၢ်ယ့ၣ်ၡူးခရံာ်အမံၤ, မ်ခရံာ်အတၢ်ဃူတၢ်ဖိးကပၢဝဲဒၣ် ပဝဲကစၢ်ဖိမုၣ်ဖိခွါ ယွၤပှၤမုၣ်ကိးဒံနီၢ်ဂၤဒဲးအသူၣ်အသး, ဒီးခရံာ်ကဟဲအိၣ်ဖျဲၣ်ထီၣ်လၢပဝဲသ့ၣ်တဖၣ်ပပူၤဒီးကတိၤတၢ်ဒီးပှၤကိးဆၢကိးကတီၢ်ဒဲး, ဒီးပကနၢ်ဟူအီၤထံထံဆးဆးလၢတၢ်အိၣ်မူထွဲအဂီၢ်ကိးဂၤဒဲးန့ၣ် မ့ၢ်ပတၢ်ဆၢဂ့ၤ, ဒီးမ့ၢ်စ့ၢ်ကီးတၢ်လၢပအဲၣ်ဒိးဒုးသ့ၣ်နီၣ်ထီၣ်က့ၤန့ၣ်လီၤ. ဟါလၢအဂ့ၤကိးဂၤဒဲးလီၤ. တၢ်ဘျုးဒိၣ်မးလၢတဟါညါအံၤ ပအိၣ်ဒီးကစၢ်ယွၤအကလုၢ်ကထါ လၢပကမၤလိအီၤ, ဒီးပမ့ၢ်ကွၢ်ဝဲဒၣ် ပကစၢ်ခရံာ် အတၢ်ဟဲအိၣ်ဖျဲၣ်ထီၣ်န့ၣ် တၢ်လၢပမၤလိဘၣ်တၢ် ဖဲစီၤပၤဟ့ရိာ်သူၣ်ကိၢ်သးဂီၤန့ၣ် ပထံၣ်ဘၣ်လၢပှၤဝ့ၢ်ဖိဒီတဝ့ၢ် သူၣ်ကိၢ်သးဂီၤဃုာ်ဒီးအီၤန့ၣ် လံာ်စီဆှံတဲဝဲဒၣ်ဒ်န့ၣ်န့ၣ်လီၤ. ဘၣ်ဆၣ်ပကွၢ်ကဒီး စီၤၡမ့အိၣ် ဒီးဝံမုၢ်နီၢ်အၤနၤသ့ၣ်တဖၣ်ယၤန့ၣ် အဝဲသ့ၣ်တဖၣ်မုၢ်လၢ်ဝဲဒၣ်ခရံာ်, ဒီးအဝဲသ့ၣ်တဖၣ် ဒ်အဝဲသ့ၣ်အသးဘူးဒီးခရံာ်အသိးန့ၣ် အဝဲသ့ၣ်ထံၣ်ဘၣ်ဝဲဒၣ်ခရံာ်န့ၣ်လီၤ. ပှၤကွၢ်သိ မုၢ်လၢ်ဝဲဒၣ်ခရံာ်ဒီးထံၣ်ဘၣ်ခရံာ်န့ၣ်လီၤ. ပှၤမၤကူး ဆၢထံၣ်ဘၣ်ခရံာ် ဒီးထံၣ်ဘၣ်ဝဲန့ၣ်လီၤ. တဟါညါအံၤ ပဆၢထံၣ်မတၤလဲၣ်. တၢ်မၤသုကွၢ်ယသးတစဲး, တဟါညါပဆၢထံၣ်မတၤလဲၣ်. တဟါညါပဆၢထံၣ်မတၤအဒိၣ်ကတၢၢ်လဲၣ် သုကနၣ်. တဆၢထံၣ်မတၤမးဘၣ်. ဆိဒီးဟးဒီးဆၢကတီၢ်နၤအံၤန့ၣ် တၢ်လၢယအဲၣ်ဒိးဒုးသ့ၣ်နီၣ်ထီၣ်က့ၤန့ၣ် တနံၤညါအံၤ ပမ့ၢ်ကွၢ်ဒၣ်လံာ်စီဆှံတတီၤ လၢမူကၢၢ်လံာ်တၢ်မၢပူၤမၤတၢ် အဆၢဖးဒိၣ် 5 အဆၢဖိ 34 ပထံၣ်ဘၣ်ဝဲဒၣ်တဲဒၣ်ဒ်လဲၣ်. နပျဲမုၣ်ကီၤလံၢ်ကပၢနသးစီဆှံ ဒ်သိးနကလီန့ၢ်တၢ်မ့ၢ်တၢ်တီလီၤ. အဃိတၢ်လၢယဖးလံာ်စီဆှံတဆၢဘျီန့ၣ် တၢ်လၢဟဲနုာ်လီၤယပူၤ တၢ်လၢယွၤအသးစီဆှံန့ၣ် အိၣ်ဒီးပှၤကိးဂၤဒဲးလီၤ. ဘၣ်ဆၣ်နအိၣ်ဘူးဒီးမတၤလဲၣ် အရေးကြီး. ပှၤမံၤဟူသၣ်ဖျါ လၢတရူးကီၢ် လၢမ့ၢ်ဒၣ် မ့ၢ်စံယး အဝဲဒၣ်န့ၣ် အမိၢ်န့ၣ်မ့ၢ်မုၣ်ကမဲလီၤ. ဒီးအမိၢ်န့ၣ် အဟံၣ်န့ၣ်ဘူးဒီးတၢ်သွၣ်ခိၣ် မ့ၢ်စံယးအဆံးဒံးအခါန့ၣ် ထံၣ်ဒၣ်ပှၤဟဲခူၣ်လီၤပှၤသံ, တနွံထံၣ်ဒၣ်ပှၤဟဲခူၣ်လီၤပှၤအသံ, ထံၣ်ဒၣ်ပှၤဟဲခူၣ်လီၤပှၤအသံ, အါထီၣ်အါထီၣ်ဘျီန့ၣ် မ့ၢ်စံယးဖဲအဒိၣ်ထီၣ်န့ၣ် အဝဲဒၣ်ဂဲၤလိာ်ကွဲဒၣ် ပှၤခူၣ်လီၤပှၤသံလီၤ. ထံၣ်ဝဲဒၣ်လၢအမဲာ် ခီဖျိလၢအိၣ်ဘူးဒီးတၢ်သွၣ်ခိၣ်အဃိန့ၣ်လီၤ. ဖဲန့ၣ်အမိၢ်န့ၣ်ပာ်သူၣ်ပာ်သး ဒီးအတၢ်ပျီက့ၤန့ၢ်အီၤအလီၢ်, ဒီးလဲၤပှ့ၤက့ၤဟံၣ် လၢပှၤမၤလိမၤဒိးတၢ်အသိး, ဖဲန့ၣ်မ့ၢ်စံယးန့ၣ် ထံၣ်က့ၤပှၤမၤလိမၤဒိးတၢ်ဘျီန့ၣ် အဝဲဒၣ်မၤလိမၤဒိးက့ၤတၢ်ဒီး ကဲထီၣ်က့ၤဝဲဒၣ်တရူး ပှၤကူၣ်ဘၣ်ကူၣ်သ့ဖးဒိၣ်လၢအစိၤဆၢကတီၢ်န့ၣ်လီၤ. အဃိန့ၣ် တနံၤညါအံၤ ပဝဲလၢမ့ၢ်ကစၢ်ဖိမုၣ်ဖိခွါသ့ၣ်တဖၣ် တၢ်အဘူးကတၢၢ်ဒီးပှၤ မ့ၢ်ယွၤအသးစီဆှံအံၤ နအိၣ်ဘူးဒီးသးစီဆှံကစီဒီဧါလီၤ. တၢ်ဂ့ၢ်အီၤန့ၣ် ယိယိဖိ, နာ်က့ ကီကီဖိန့ၣ်နီၤ, တၢ်အဘူးကတၢၢ်ဒီးနၤ မ့ၢ်သးစီဆှံ, ဘၣ်ဆၣ် နအိၣ်ဘူးဒီးသးစီဆှံကစီဒီဧါ. တၢ်ညါအံၤမ့ၢ်ဝဲဒၣ်တၢ်မၤလိလံာ်စီဆှံအဃိန့ၣ် ပဝဲသ့ၣ်တဖၣ် တၢ်လၢသးစီဆှံ တုၤပစံးဝဲဒၣ်သးစီဆှံန့ၣ် ပှၤ Greek ဖိသ့ၣ်တဖၣ် ကိးဝဲဒၣ်လၢ pneuma, pneuma အခီပညီန့ၣ်မ့ၢ်ဒၣ် သးလၢအအိၣ်ဘူးကတၢၢ် လၢကစၢ်ယွၤ ပာ်တ့ၢ်ဝဲဒီးပှၤန့ၣ်လီၤ. အဃိတၢ်လၢသးစီဆှံန့ၣ် မ့ၢ်ယွၤလီၤ. ပှၤသူဝဲဒၣ် ပၢ်ကစၢ်, ဖိကစၢ်, သးစီဆှံစ့ၢ်ကီးတၢ်မနုၤလဲၣ်, ကစၢ်ယွၤန့ၣ်လီၤ. အဃိတနံၤညါအံၤ ပဝဲသ့ၣ်တဖၣ် တၢ်လၢပတပာ်သူၣ်ပာ်သးအီၤတခါန့ၣ် တနံၤညါအံၤ စီၤပ့းတရူး အဝဲဒုးသ့ၣ်နီၣ်ထီၣ်က့ၤဝဲဒၣ် စီၤအနနံ ချုးဆၢချုးကတီၢ် ဘၣ်ဆၢဘၣ်ကတီၢ်ဖဲန့ၣ်အခါ အဝဲတသံဒံးဘၣ်. ပဝဲစ့ၢ်ကီးပတသံဒံးဘၣ်. ဘၣ်ဆၣ်မ့မ့ၢ်ဒ်တၢ်မၢဖိလၢပျၢၤ ဆိၣ်ဂ့ၤဆိၣ်ဝါဖိနာ်က့ ပလီၤဃံၤသံလၢာ်ဆီလံ. ပလီအီၣ်ဒၣ် ကစၢ်ယွၤလၢအမ့ၢ်သးစီဆှံန့ၣ် ပလီအီၣ်ဒၣ်မၤမၤန့ၣ်လီၤ. အဃိန့ၣ်တဲဒ်လဲၣ်, ဖဲလၢလံာ်စီဆှံ လံာ်မၤတၢ်အဆၢဖးဒိၣ် 5 အဆၢဖိ 3 န့ၣ်တဲဒၣ် စီၤအနနံဧၢ, ဒ်သိးနကကတိၤကဘျံးကဘျၣ်တၢ်လၢသးစီဆှံ အိၣ်ကိးဂၤဒဲးလၢပပူၤလီၤ. မ်ပတီၢ်လီၤ ဘၣ်တဘၣ်အံၤတဲတဘၣ်, ပှၤတီၢ်မ့ၢ်တဲသးဒီးပှၤတီၢ်လီၤဖဲလီၤန့ၣ်, ပှၤတီၢ်လီၤဖဲလီၤန့ၣ် မ်ဘၣ်တဘၣ်အံၤတဲတဘၣ်, နီၢ်ယ့ၣ်ၡူးကဘၣ်မ့ၢ်ဧၢ, ကဘၣ်အခိၣ်ဧါ, ကဘၣ်လိၤလိၤမ့ၢ်ဧၢ, အိၣ်ဖဲလီၤ. ဘၣ်ဆၣ်တဲဝဲဒၣ် တၢ်နပျဲမုၣ်ကီၤလံၢ် ပၢနသးစီဆှံတုၤနကကတိၤကဘျံးကဘျၣ်တၢ်မ့ၢ်တၢ်တီ လၢနဆါဟီၣ်ခိၣ်အံၤအဃိဒီး, တၢ်တခါအံၤတမ့ၢ်နကတိၤကမၣ်ပှၤကညီဘၣ်, နကတိၤကမၣ်သးစီဆှံန့ၣ်လီၤ. အဃိန့ၣ် အခဲအံၤတၢ်မနုၤလဲၣ်, အဝဲဒၣ် နတၢ်တမ့ၢ်ခဲလၢာ်ဘၣ်, ဒီးအဝဲဒၣ်လီၤဃံၤသံလီၤ. အဃိမ့ၢ်တၢ်တခါ လၢတဟါညါအံၤကစၢ်ယွၤသိၣ်လိယၤ, ဒီးယနာ်စ့ၢ်ကီးကအဲၣ်ဒိးသိၣ်လိပဝဲသ့ၣ်တဖၣ်အဃိန့ၣ်, ကကတိၤတၢ်ဒီး ပဝဲသ့ၣ်တဖၣ်ခီဖျိလၢအကလုၢ်ကထါ လၢပလီအီၣ်ကစၢ်ယွၤအသးစီဆှံ မ့ၢ်ယွၤတဂၤလီၤ. အဃိပလီအီၣ်တသ့ဘၣ်. အဃိန့ၣ် တုၤပတဲယွၤအသးစီဆှံန့ၣ် ပကမၤဂၢၢ်မၤကျၢၤက့ၤ တၢ်ဂ့ၢ်တနီၤနီၤ လၢလံာ်စီဆှံအပူၤန့ၣ်လီၤ. ပကကွၢ်အဆိကတၢၢ်လံာ်စီဆှံတတီၤန့ၣ်, ခံတံၤမသ့း အဆၢဖးဒိၣ် 3 အဆၢဖိ 16 န့ၣ်လီၤ. ခံတံၤမသ့း အဆၢဖးဒိၣ် 3 အဆၢဖိ 16 န့ၣ်, ပနၢ်ဟူဘၣ်လၢလံာ်စီဆှံ အမုၢ်နံၤလီၤတဲဒၣ်ဒ်လဲၣ်, ကယဲၢ်တၢ်ကွဲးအသးခဲလၢာ်န့ၣ် ကွဲးအသးလၢယွၤအသးစီဆှံ. ဆိတနံၤညါအံၤ လံာ်စီဆှံ လၢပအဲၣ်ဒိးဖးနာ်က့တမ့ၢ်သးစီဆှံတၢ်ကွဲး လၢပတအဲၣ်ဒိးဖးအီၤ ခဲလၢာ်န့ၣ်တၢ်မနုၤလဲၣ်, မ့ၢ်ဒၣ်ယွၤအသးစီဆှံတၢ်ကတိၤတၢ်ဒီးပှၤလီၤ. တၢ်လံာ်စီဆှံမၤတတဲ ထဲန့ၣ်ဖိထံဖိန့ၣ်တဲဒၣ် တၢ်ကွဲးအသးခဲလၢာ်, ကွဲးအသးလၢယွၤအသးစီဆှံ, ဒီးတက့ၤဒံးဘၣ် တဲဒၣ်တဲလဲၣ်, ဂ့ၤလၢ သိးတၢ်သီတၢ်, သးစီဆှံဝဲကစၢ်ခရံာ်တဲ ယပာ်တ့ၢ်န့ၢ်သုလၢတၢ်မနုၤလဲၣ်, ကသိၣ်လိ နဲၣ်လိသုန့ၣ်လီၤ. ဒီးလၢသိၣ်လိနဲၣ်လိတၢ် လၢတၢ်တီတၢ်လိၤအဂီၢ်. အဃိန့ၣ် ပဝဲလၢအိၣ်လၢကစၢ်အမဲာ်ညါတဟါညါအံၤ ပကမၤထီထီၣ်ပတၢ်ကတိၤတစဲး, ပကမၤဘူၣ်ထီၣ်ပသးဒီးကစၢ်ယွၤလၢအဘူၣ်တ့ၢ်ဒီးပှၤ, တနံၤညါအံၤအိၣ်လၢသးစီဆှံအမဲာ်ညါ, ဒ်သးစီဆှံကတိၤတၢ်ဒီးနၤ ဒ်အမ့ၢ်ကစၢ်ယွၤအသိးန့ၣ်တက့ၢ်. ပကကွၢ်ကဒီး တၢ်လၢဝံသ့ၣ်တဖၣ်, တၢ်လၢလံာ်စီဆှံန့ၣ် မ့ၢ်ဒၣ်ဝံသ့ၣ်တဖၣ်အတၢ်စံးတၢ်ကတိၤ ဒီးပမ့ၢ်ကွၢ်ဝဲဒၣ်ဖဲလံာ်ယိၤ, ပမ့ၢ်ကွၢ်ဖဲခံပ့းတရူး အဆၢဒိၣ် 1, ခံပ့းတရူး, ပမ့ၢ်ဆဲးအီၤလီၤလၢမဲာ်ညါတစဲးပထံၣ်လီၤနီၤ. ခံပ့းတရူး အဆၢဖးဒိၣ် 1 အဆၢဖိ 20 ဒီး 21 န့ၣ် တဲဝဲဒၣ်ဒ်လဲၣ်, ပကဖးကွၢ် တဲဝဲဒၣ်ဒ်လဲၣ်, သ့ၣ်ညါဆိတၢ်အံၤတက့ၢ်. လံာ်အကလုၢ်လၢဝံအကျိာ်န့ၣ် တၢ်တဒုးအိၣ်ဖျါထီၣ်အခီပညီဖဲဒၣ်ပသးပလိၤနီတထံၣ်ဘၣ်. တဟဲလၢနၤနီတထံၣ်. အဃိသတးဝဲတနီၤပတဲ ယဲယကးလံာ်စီဆှံတတီၤအံၤ တမ့ၢ်နတၢ်ဘၣ်. ဟဲဒၣ်လၢတၢ်မနုၤလဲၣ်, ယွၤအသးစီဆှံခဲလၢာ်အဃိသတးန့ၣ် ဝံအကလုၢ်န့ၣ်မ့ၢ်တၢ်ဟဲလၢယွၤ, အဃိမ့မ့ၢ်တၢ်ဟဲလၢယွၤန့ၣ်တၢ်မနုၤလဲၣ်, မ့ၢ်သးစီဆှံအတၢ်ကတိၤန့ၣ်လီၤ. အဃိန့ၣ်ဖဲတဲဒၣ်လဲၣ်, တဲဝဲဒၣ် ပကထံၣ်ဘၣ်ဒၣ်လိၤလိၤ ဒ်တဟါညါအံၤတဲဒၣ်, ဝံအကျိာ်န့ၣ် တၢ်တဒုးအိၣ်ဖျါထီၣ်အခီပညီဖဲဒၣ်ပသးပလိၤနီတထံၣ်ဘၣ်. အဂ့ၢ်ဒ်အံၤ, ဝံကလုၢ်တဟဲဘၣ်လၢ ပျၢၤဖဲဒၣ်ပှၤကညီအသးဘၣ်. မ့ၢ်ဒ်သးစီဆှံ ဘိးဘၣ်အသးအသိးန့ၣ်, ယွၤအပှၤစီဆှံကတိၤတၢ်လီၤ. အဃိန့ၣ် တဟါညါအံၤ ဘၣ်သ့ၣ်သ့ၣ်သုကဆိကမိၣ်လၢယဟ့ၣ် Bible study လီၤ. ဘၣ်ဆၣ်တၢ်နီၢ်နီၢ်တခီန့ၣ်မ့ၢ်တၢ်ဖျဲၣ်, သးစီဆှံအဖျၢၣ်သ့ၣ်တဖၣ် လၢကမၤဘူၣ်ပှၤဒီးကစၢ်ယွၤန့ၣ်လီၤ. အဃိန့ၣ် တၢ်လၢသးစီဆှံန့ၣ် အိၣ်ဟးထီၣ် အိၣ်ဟးထီၣ် အိၣ်ဟဲနုာ် အိၣ်ဟးထီၣ်, သုကနၣ် သုဆိကမိၣ်စ့ၢ်ကီးဒ်လဲၣ်. သုကမၤဒ်သိးပတံၤသရၣ်ဒိၣ်တဂၤ, ဖဲတၢ်ပျၢ်ကၠိနံၤန့ၣ်, တၢ်တိာ်အီၤန့ၣ်မ့ၢ်ဒၣ် ယွၤသးစီဆှံမ့ၢ်ပၢတၢ်, တၢ်ကၠိဖိ တၢ်ပျၢ်ကၠိ ပှၤယီၤဝဲဒၣ် ပှၤယီၤဝဲဒၣ် တၢ်ပျၢ်ကၠိန့ၣ် ပှၤကၠိဒၣ်ဘၣ်ကၠီသးန့ၣ်, တၢ်လံာ်စီဆှံကၠိတနီၤနီၤန့ၣ် လံကျိဟီလဲၣ်, ဝဲန့ၣ်က့ၤဖဲလံကျိလီၤမး တမ့ၢ်ထဲလံာ်စီဆှံကၠိဒီး ဝဲန့ၣ်တုၤခဲပလံကျိလီၤ. အဘျီတၢ်ပျၢ်ကၠိန့ၣ် ဟးယီၤဒီးအခီၣ်ဖံးနီၤ, လံာ်စီဆှံကၠိဖိတၢ်စံၣ်လီၤတၢ်ပျၢ်ကၠိန့ၣ် ယီၤဒီးအခီၣ်ဖံးလီၤန့ၣ် ဖဲန့ၣ်ပတံၤသရၣ်ဒိၣ်တဂၤန့ၣ်, ခဲအံၤကဲအီၤသရၣ်ဒိၣ်ဖဲန့ၣ်ခါလံာ်စီဆှံကၠိဖိ, တဲဒၣ်ဟ့ၣ်နၤခွါခီၣ်ဖံးအိၣ်တခိၣ်လီၤ ယီၤတဂ့ၤ, ခီၣ်ဖံးအသီပှ့ၤတန့ၢ်ဘၣ်. လၢန့ၣ်တဂၤနံၤတံၢ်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 ယီၤ, ယီၤဘျီန့ၣ်တဲ, ဟ့ၣ်ကၣ် ခွါသးစီဆှံကဟးထီၣ်နီၤ. ဖဲဘျီတဲ အံၤ တၢ်မိၣ်ထံၣ်ဘူးပသ့ၣ်သး သးစီဆှံ မ့ၢ်သးစီဆှံန့ၣ် မၤသးဒ်လဲၣ် တထံၣ်ဘူးနီတဘျီ ယထီၣ်လံာ်စီဆှံကၠိ 3 နံၣ်လံ. မၤတံၢ်တံၢ်တံၢ်လီၢ်ခံလၢ ဆဲးယီၤဝဲဒၣ်လၢန့ၣ် တၢ်ထိပသ့ၣ်အမဲာ် အခံဆဲးထူ နထံၣ်ဧါ, ထံၣ်လံ, လါဘၣ်လီၤ. အဃိန့ၣ် တနံၤညါအံၤ ယွၤသးစီဆှံန့ၣ် ပမ့ၢ်ကွၢ်ဝဲဒၣ်လၢယိၤဟၣ် 14 အဆၢဖိ 16 န့ၣ် သုသးကွၢ်စ့ၢ်ကီး တုၤပတဲသးစီဆှံန့ၣ် အမိၢ်အိၣ်အဖးအိၣ်ဧါ, အဒူၣ်အိၣ်အဆၢအိၣ်ဧါ, တအိၣ်ဘၣ်, အိၣ်ဒီးပှၤကိးဂၤဒဲး ပှၤပျုၢ်န့ၣ် သးစီဆှံအိၣ်ဒီးမ့ၢ်တအိၣ်လဲၣ်. တၢ်ကယဲၢ်န့ၣ် တဲသုတဘူၣ်အကွၢ်, နာ်က့ယနၢ်ပၢၢ်တခါလၢ ပှၤကိးဂၤဒဲးလၢအမ့ၢ်ကစၢ်ယွၤဖိန့ၣ်တၢ်မနုၤလဲၣ်, ယွၤသးစီဆှံ အိၣ်ဒီးအီၤလီၤ. ယိၤဟၣ်အဆၢဒိၣ် 14 အဆၢဖိ 16 ကဲတဲဝဲဒၣ်ဒ်လဲၣ်, ဒီးယဃ့ကညးတၢ်လၢပၢ်, ဒီးယဟ့ၣ်သုလၢပှၤမၤစၢၤတၢ်လၢအဂၤတဂၤ, ဒ်သိးအကအိၣ်ဒီးသုလီၤထူလီၤယိာ်လီၤ. သးစီဆှံန့ၣ် အိၣ်ဟးထီၣ်အိၣ်ဟးထီၣ်ဧါ, တအိၣ်ဘၣ်တမ့ၢ်ဘၣ်ဒ်လဲၣ်. အဝဲဒၣ်ကစၢ်ယွၤပာ်တ့ၢ်န့ၢ်ပှၤ လီၤထူလီၤယိာ်လၢ ကအိၣ်ဒီးပှၤ လၢပတၢ်အိၣ်မူပူၤ ဝံၤတတဲတၢ်မနုၤလဲၣ်, ယဃ့တၢ်လၢပၢ် လၢကဟ့ၣ်သုလၢပှၤမၤစၢၤတၢ် အဂၤတဂၤ ဒ်သိးအကအိၣ်ဒီးသု လီၤထူလီၤယိာ်လီၤ. အဃိန့ၣ် တုၤပစံးယွၤအသးစီဆှံန့ၣ် ပထံၣ်ဘၣ်လၢလံာ်စီၤဒၤဝံး စီၤဒၤဝံးဒ်တဲ တဘၣ်ပျဲနသးစီဆှံ ဟးထီၣ်လၢယပူၤတဂ့ၤ. အဃိန့ၣ် တနံၤညါအံၤတၢ်လၢသးစီဆှံန့ၣ် ပဝဲသ့ၣ်တဖၣ် ပကမၤလိအီၤအဃိန့ၣ် လၢပစံးဒံးအခါန့ၣ် ဖဲန့ၣ်အခါလၢဝဲလၢပနၢ်တပၢၢ်တၢ်လၢကပာ် ဝံၤတတဲဖဲန့ၣ်အခါလဲၣ်, တၢ်မၤလိမၤဒိးသ့ၣ်တဖၣ် အပတီၢ်သ့ၣ်တဖၣ်လဲၣ်, ကယံာ်လီၤသးစရီ ပှၤမ့ၢ်သးဝံၣ်တၢ်ဒဲစုပီၢ်ခီၣ်, ပှၤမ့ၢ်သးဝံၣ်တၢ် ဒ်သိး အန့ၣ် evangelism ဒ်သိးမ့ၢ်ဒၣ် AG Church အဝဲသ့ၣ်အဝဲသ့ၣ်အဓိက ဦးစားပေးဝဲဒၣ် တၢ်ဘူၣ်ထီၣ်ဂဲၤထီၣ် တၢ်စံၣ်တဲၤတဲလီၤဘျီန့ၣ် ပစံးဒံးအခါန့ၣ် ပှၤဆါပှၤလၢအမလဲၣ်, အဝဲသ့ၣ်န့ၣ်တၢ်မလဲၣ် သးစီဆှံကရၢန့ၣ်လီၤ. မ့ၢ်ဧါ, ပနၢ်ဟူနီၤ, အဝဲသ့ၣ်မ့ၢ်သးစီဆှံကရၢန့ၣ်လီၤ. စီၤအဝဲသ့ၣ်မ့မ့ၢ်သးစီဆှံကရၢ ပဝဲပမ့ၢ်တၢ်မလီၤ, ပဝဲပမ့ၢ်က့ၤတၢ်မလီၤ. ဆိဒီးတနံၤအံၤတၢ်လၢပဘၣ်ပာ်သူၣ်ပာ်သးက့ၤန့ၣ် ပဝဲပတမ့ၢ်သးစီဆှံအဖိဝဲ, ပမ့ၢ်ကစၢ်လၢမ့ၢ်သးစီဆှံကစၢ်အံၤအဖိ ကိးဒ်နီၢ်ဂၤဒဲး. အဃိန့ၣ် ပကကွၢ်ဖဲယိၤဟၣ် 16 လီၤ. အဆၢဖိ 7 ဒီး 8 န့ၣ် သိၣ်လိပဝဲသ့ၣ်တဖၣ်ဒ်လဲၣ်. ယိၤဟၣ် 16 အဆၢဖိ 7 ဒီး 8 န့ၣ်တဲပှၤဒ်လဲၣ်. ယလဲၤတၢ်န့ၣ်မ့ၢ်အဂ့ၤ မ့ၢ် ယိၤဟၣ်အဆၢဒိၣ် 16 အဆၢဖိ 7 ဒီး 8 တဲလဲၣ်. မ့ၢ်အဂ့ၢ်ဒ်လဲၣ်သ့ၣ်အီၤလီၤ. အဂ့ၢ်ဒ်အံၤ, ယမ့ၢ်တလဲၤဘၣ်ဒီး, ပှၤမၤစၢၤတၢ်တဂၤ တဟဲဘၣ်ဆူသုအိၣ်ဘၣ်. မ့မ့ၢ်ယမ့ၢ်လဲၤဒီး, ယကမၢအဟဲလီၤဆူသုအိၣ်လီၤ. ဒီးတုၤအဟဲဝဲဒီး, ကသိၣ်ဃီၣ်ဟီၣ်ခိၣ်လၢတၢ်ဒဲးဘးအဂ့ၢ်, ဒီးလၢတၢ်တီတၢ်လိၤအဂ့ၢ်, ဒီးလၢတၢ်စံၣ်ညီၣ်အဂ့ၢ်လီၤ. အဃိန့ၣ် အဝဲကသိၣ်ဃီၣ်နၤ, ကဘှီဘၣ်နၤ, အဝဲကဒုးသ့ၣ်ညါနၤတၢ်တခါအံၤတဘၣ်ဘၣ်, တၢ်တခါအံၤဘၣ်, န့ၣ်မိၢ်ပၢ်တချုးတဲနၤဘၣ်န့ၣ် conscious လၢမ့ၢ်ယွၤအသးစီဆှံအံၤန့ၣ် အိၣ်ပာ်ဝဲဒၣ်လၢနလိၤန့ၣ်လီၤ. အဃိန့ၣ် တၢ်လၢဖိသၣ်တဂၤအိၣ်ဖျဲၣ်န့ၣ် အမိၢ်သိၣ်လိလဲၣ်, ဖိခွါနဘၣ်အိၣ်နုာ်ဒံး, ဖိမုၣ်နဘၣ်အိၣ်နုာ်ဒံး သိၣ်လိဧါ. တသိၣ်လိဒံးဘၣ်န့ၣ် ဘၣ်ဆၣ်အဝဲသ့ၣ်ညါတဘျီဃီတၢ်မနုၤလဲၣ်, နလဲၤပျးအီၤနုာ်န့ၣ်ဘၣ်မနုၤလဲၣ်, အိၣ်ဆူဝဲဒၣ်, မ့ၢ်ဝဲဒၣ်တၢ်တခါ လၢပဝဲသ့ၣ်တဖၣ်စ့ၢ်ကီး conscious လၢမ့ၢ်ယွၤအသးစီဆှံန့ၣ် အဝဲဒၣ် ကတိၤတၢ်ဒီးနၤထီဘိလီၤ, မ်အိၣ်လီၤသီၣ်ဒိၣ်ဒီးတသီၣ်လီၤ. ပဝဲသ့ၣ်တဖၣ်ခဲအံၤ သုကနၣ်သုအိၣ်လၢတၢ်အလီၢ်ဘၣ်မ့ၢ်တဘၣ်လဲၣ်. ဘၣ်န့ၣ် ပအိၣ်လၢကစၢ်ယွၤသးစီဆှံအပူၤ, ဒီးယွၤအသးစီဆှံကတိၤတၢ်ဒီးပှၤ, နတနၢ်ဟူရှဲရှဲ, ရှဲမးရှဲ, ရှဲတလၢ, တလီၢ်လီၤရှဲတလၢ, တုၤလၢပဝဲသ့ၣ်တဖၣ် ပတပာ်လုၢ်ပာ်ပှ့ၤလၢဘၣ်အီဒၣ်လဲာ် အိၣ်ဝဲဒၣ်စ့ၢ်ကီးန့ၣ်လီၤ. အဃိတုၤပှၤတဂၤ လၢသးစီဆှံအိၣ်ဒီးအီၤန့ၣ် ပကမၤလိဝဲဒၣ်တၢ်ဂ့ၢ်တနံၤညါအံၤ လွံၢ်ထံၣ်, လွံၢ်ထံၣ်, တၢ်လၢပှၤတဂၤလၢသးစီဆှံပၢအီၤန့ၣ် အဝဲဒၣ်ကလဲၤတၢ်လၢကျဲလၢအဘၣ်န့ၣ်လီၤ. ပှၤလၢသးစီဆှံပၢအီၤန့ၣ် ကလဲၤတၢ်လၢကျဲလၢအဘၣ်လီၤ. ကဲ ပကကွၢ်လီၤလံာ်စီဆှံလီၤ. ယိၤဟၣ် 16 အဆၢဖိ 8 တုၤလၢ 11 န့ၣ် ပသးဖးကွၢ်, အဝဲဒၣ်တဲပှၤဒ်လဲၣ်. ဒီးတုၤအဟဲဝဲဒီး ကသိၣ်ဃီၣ်ဟီၣ်ခိၣ်လၢတၢ်ဒဲးဘးအဂ့ၢ်, ဒီးလၢတၢ်တီတၢ်လိၤအဂ့ၢ်, ဒီးလၢတၢ်စံၣ်ညီၣ်အဂ့ၢ်လီၤ. လၢတၢ်ဒဲးဘးအဂ့ၢ်, လၢအတစူၢ်တနာ်ဘၣ်ယၤအဃိ, လၢတၢ်တီတၢ်လိၤအဂ့ၢ်, လၢယလဲၤထီၣ်ဆူပၢ်အအိၣ်, ဒီးသုတထံၣ်လၢၤဘၣ်ယၤအဃိ, ဒီးလၢတၢ်စံၣ်ညီၣ်အဂ့ၢ်, လၢဟီၣ်ခိၣ်အခိၣ်ဘၣ်တၢ်စံၣ်ညီၣ်အီၤအဃိလီၤ. အဝဲဒၣ်ကသိၣ်လိနၤခဲလၢာ်လီၤ. ကစၢ်ခရံာ် လၢအမ့ၢ်ယွၤအံၤန့ၣ် လၢတၢ်မၢဖိစိၤခါစိၤပိာ်ဆိ, ပှၤတဲလၢတၢ်မနုၤလဲၣ်, တၢ်မၢဖိဟဲဃုာ်ဝဲဒၣ်ခရံာ်အစိၤလီၤ. တနီၤနီၤတဲတၢ်မနုၤလဲၣ်, လဲၤခူၣ်လီၤကမၣ်ဝဲ, လဲၤခူၣ်လီၤဝဲဒီးလဲၤကွၢ်ဝဲအလီၢ်ကမၣ်လီၤ. အိ ပှၤဟ့ၣ်တိၣ်ဒီးပှၤလွံၢ်ဝဲဒၣ်သဒ့ လၢအတဘၣ်သ့ၣ်တဖၣ်, တၢ်မၢဖိစိၤခါန့ၣ် အဝဲသ့ၣ်သ့ၣ်ညါဝဲဒၣ် ပကစၢ်ခရံာ် လၢပတဲအဂ့ၢ်က့န့ၣ် တမ့ၢ်သံဘၣ်, ဂဲၤဆၢထၢၣ်မၤလီၤတံၢ် ဒီးအဝဲသ့ၣ်အသီ 40, အဝဲသ့ၣ်ဟးတ့ဝဲဒၣ် ကစၢ်ခရံာ်ဂဲၤဆၢထၢၣ်သမူထီၣ်က့ၤ တၢ်ကစီၣ်လၢပှၤရၤလီၤလၢအဘျၣ်သ့ၣ်တဖၣ်အကျါန့ၣ်, တၢ်မၢဖိလၢပျၢၤသ့ၣ်တဖၣ် သံဝဲဒၣ်ဘူး လၢကစၢ်ခရံာ်အဂ့ၢ်န့ၣ်လီၤ. တနံၤညါအံၤလၢခရံာ်အဂ့ၢ် ပသံဘူးကစီဒီဧါ. သးစီဆှံတမၤဒံးတၢ်အဃိ, မ့ၢ်မၤဒံးဘၣ်မလဲၣ်, သ့ဘူးန့ၣ် တနံၤညါအံၤ ပဝဲသ့ၣ်တဖၣ် လၢကစၢ်ယွၤအဂီၢ် လံာ်စီဆှံဝဲဒၣ်တတီဘၣ်, ပတူၢ်လိာ်ဧါ, ယဂီၢ်, ယမူန့ၣ် မ့ၢ်ခရံာ်, အဘျီကတၢၢ်လၢ်, ယသံန့ၣ် မ့ၢ်တၢ်ဘျုးလီၤ. အဃိန့ၣ် တနံၤညါအံၤသုရူးဘူးမီၤန့ၣ်, နရူးမ့ၢ်ဘူးဒံးဘၣ်မလဲၣ်, တနံၤညါအံၤလံာ်စီဆှံအုၣ်က့ၤခီၣ်က့ၤနၤဘူး. တၢ်လၢကစၢ်ယွၤန့ၣ် တလီအီၣ်တၢ်ဘၣ်, တလီအီၣ်တၢ်နီတဘျီဘၣ်. အခဲအံၤပတဲဝဲဒၣ်အဂ့ၢ်န့ၣ် ကစၢ်ယွၤမၤနီၣ်ဝဲဒၣ်. အလံာ်စီဆှံပူၤအိၣ်, ပကကွၢ်ဝဲဒၣ်ဖဲလံာ်မၤလကံ, ကွၢ်ဖဲလံာ်မၤလကံ, မၤကတနံၤလဲၤသိၣ်လိလံာ်စီဆှံ, မၤလကံန့ၣ်တဲသရၣ် မၤလကံဂၤအိၣ်လၢပလဲၣ်, တဘျီဘျီ ပှၤတနီၤနီၤ တုၤခံထံၣ် မၤလကံဃုဝဲတဘၣ်ဒံး, အသးန့ၣ် အိၣ်လၢ 50 ဘျဲၣ်တၢ်လံ. အဃိန့ၣ် မၤလကံအဆၢဖးဒိၣ် 3 အဆၢဖိ 16, အဃိယဖးလံာ်စီဆှံန့ၣ် က့တၢ်ပျီၢ်ဘၣ်ယၤလၢလံာ်စီဆှံတဆၢအံၤအဃိ, ဒီးအမတၤနဲၣ်ယၤလဲၣ် သရၣ်ဒိၣ်ကဲပျုၤမူန့ၣ်, အလၤလံာ်စီဆှံ, တနံၤညါအံၤပဝဲသ့ၣ်တဖၣ် သးခုလၢကစၢ်ယွၤတၢ် တဲလဲၣ်, တုၤန့ၣ်တစု, ပှၤလၢအပျံၤယွၤန့ၣ် ကတိၤလိာ်အသးတဂၤဒီးတဂၤ, ဒီးယွၤကနၣ်ဝဲ, ဒီးနၢ်ဟူဝဲ, ဒီးတၢ်ကွဲးလံာ်သ့ၣ်နီၣ်ထီၣ်က့ၤတၢ်လၢအမဲာ်ညါ, လၢပှၤလၢအပျံၤယွၤ, ဒီးဆိကမိၣ်တၢ်လၢအမံၤအဂ့ၢ်အကျိၤလီၤ. အိၣ်အိၣ် ကစၢ်ယွၤန့ၣ် နပာ်ဖှိၣ်ထီၣ်နသးက့, နကတိၤတၢ်လၢအဂ့ၢ်န့ၣ် တနၢ်ဟူဝဲ နၢ်ဟူဝဲတကးဒံးဘၣ်တဲမလဲၣ်, ကနၣ်ကဒီးဝဲဟးဒီး, ဟဲ, တနံၤညါအံၤ, ပှၤမံတဲပဂ့ၢ်န့ၣ်, မံဂ့ၤနကနၣ်တပျီၤဧါ, တမ့ၢ်ဘၣ်န့ၣ်ကွၢ်, နာ်က့လီၤဘၣ် နသးခုဧါ, သးခုပသ့ၣ်, ဆိဒီး, တနံၤညါအံၤန့ၣ် တဲဝဲဒၣ်, နၢ်ဟူဝဲ, ကနၣ်ဝဲဝံၤတဲတၢ်မလဲၣ် ကွဲးနီၣ်ကဒီးဝဲဒီးဟံၣ်, စီၤတနံၤညါအံၤဒ်ယဆိကမိၣ် ကစၢ်ယွၤကကွဲးနီၣ်ဃာ် ယတဲအဂ့ၢ်တဘျုးဘျီလံ. စီၤမၢနီၣ်ဃာ် ပှၤတနီၤပှၤမ့ၢ်ဆှၢတၢ်ဘၣ်န့ၣ် ကစၢ်ယွၤကကွဲးနီၣ်နဂ့ၢ်လီၤ. အဂ့ၢ်ဒ်လဲၣ် နကွဲး နတဲဝဲတၢ်မနုၤအဂ့ၢ်လံလဲၣ်. တနံၤညါအံၤတဲကစၢ်ယွၤအဂ့ၢ်, အဝဲကကွဲးနီၣ်ဃာ်ဝဲဒၣ်, ဒီးအဝဲကကနၣ်ဝဲဒၣ်, ဒီးမ့ၢ်တဘၣ်ဒံးဘၣ်မလဲၣ် အဝဲကဘီနၤသၢ. အဃိန့ၣ် ယမ့ၢ်စံၣ်တဲၤတဲလီၤ doctor တလးမ့ၢ်တၢ်ပျီၢ်ဘၣ်ယၤ ဘၣ်မနုၤလဲၣ် နတၢ်မ့ၢ်ကမၣ်ဘီနၤသ့န့ၣ်, တဘၣ်ပျံၤတဂ့ၤ. တနံၤအံၤပှၤကိးဂၤဒဲး မ့ၢ်ဒၣ် ယွၤသးစီဆှံကတိၤတၢ်ဒီးတဂၤတမျိုး တဂၤတမျိုးလီၤ. ဘၣ်ဆၣ်လီၤသးခုဒိၣ်မးတခါန့ၣ်တၢ်မနုၤလဲၣ်, ပကတိၤကစၢ်ယွၤအဂ့ၢ်ခဲအံၤန့ၣ် လၢပကျါန့ၣ်မတၤကနၣ်တၢ်လဲၣ်. ကစၢ်ယွၤကနၣ်. ဆိဒီးကစၢ်ယွၤကနၣ်န့ၣ် အခီပညီန့ၣ် သးစီဆှံအိၣ်လၢမတၤပူၤလဲၣ်. အိၣ်လၢပပူၤဆိဒီး ယွၤအသးစီဆှံတခါန့ၣ် ကနၣ်ဝဲဒၣ် အအံၤမး, အဃိသတးဖိသၣ်တဂၤ အဝဲဒၣ်ဖျဲးလီၤန့ၣ် အမါ That's my son, that's my အအံၤမးယဖိခွါ, အအံၤမးယဖိခွါ, အအံၤမး, အအံၤမး, ကတဲဝဲဒၣ်ဒ်န့ၣ်စ့ၢ်. အဃိန့ၣ် တနံၤအံၤပဝဲသ့ၣ်တဖၣ် ဒုးသးခုကီးကစၢ်ယွၤ တဘျီဘျီ လၢနတၢ်အိၣ်မူမး မ့တမ့ၢ်ကစၢ်ကွၢ်, နတဲမ့ၢ် တဲတဘၣ်ဘၣ်, တဲတဘၣ်ဘၣ်, တဲတဘူၣ်ဘၣ်, အဃိန့ၣ် တဘၣ်မၤတဂ့ၤ. ကစၢ်ယွၤအဲၣ်ဒိးသးခုကီး လၢနတဲအဂ့ၢ်တဘျီဘျီ ကနၢ်ဟူက့ၤဝဲဒၣ် လၢနအိၣ်န့ၣ်လီၤ. အဃိန့ၣ် ဟါဒီးဆၢကတီၢ်နၣ်ရံၣ်အံၤန့ၣ် သးစီဆှံ ကနဲၣ်ပှၤ အဂ့ၢ်ဒ်လဲၣ်, တနံၤညါအံၤကစၢ်ယွၤန့ၣ်သ့ဘၣ်ဝဲဒၣ်အသးလၢနၤဒီးယၤအံၤ ပကမ့ၢ်ပှၤဒ်သိးအီၤခီဖျိလၢပှၤစီဆှံန့ၣ်, 1 ပ့းတရူး 1:15, လံာ် 1 ပ့းတရူး 1 အဆၢဖိ 15 န့ၣ် ပဝဲသ့ၣ်တဖၣ် ပကဖးကွၢ်, ဒီးပကသ့ၣ်ညါက့ၤ ကစၢ်ယွၤအသးစီဆှံ အတၢ်မ့ၢ်တၢ်လၢ တဟါညါအံၤဒုးနၢ်ပၢၢ်ပှၤန့ၣ်တက့ၢ်. 1 ပ့းတရူး 1:15 တဲဝဲဒၣ်ဒ်လဲၣ်, မ့မ့ၢ်ဒ်ပှၤလၢအကိးန့ၢ်သု, မ့ၢ်အစီအဆှံအသိးန့ၣ်, ကဲထီၣ်သုဝဲစ့ၢ်ကီးလၢအစီအဆှံ လၢသုမၤတၢ်ဖံးတၢ်ကိးအမံၤဒဲးတက့ၢ်. ကဲထီၣ်ပှၤစီဆှံ လၢတၢ်လၢသုမၤအီၤခဲလၢာ်ခဲဆ့န့ၣ်တက့ၢ်. အဂ့ၢ်ဒ်လဲၣ်, နလီတန့ၢ်ဘၣ်, ဒီးနလီစ့ၢ်ကီးအီၤတသ့ဘၣ်. အဃိန့ၣ် တနံၤအံၤတၢ်လၢကစၢ်ယွၤန့ၣ် မၤစၢၤကွၢ်တၢ်လၢ, မၤစၢၤကွၢ်တမ့ၢ်ဘၣ်, မၤတၢ်လၢအဂီၢ်, အဝဲဒၣ် သးခုလၢအမၤတၢ်လီၤ. ဒီပုၢ်ဝဲၢ်တဂၤ တနံၤညါအံၤမၢလီၤပှၤ ဘါထုကဖၣ်, နကဒီးနၤသးမံတန့ၢ်ဘၣ်, ဒီးသးကသံလၢအသၢ, လဲၤသရၣ်သမါတဂၤ ဘါထုကဖၣ်တဂၤဝံၤတဂၤ တဂၤဝံၤတဂၤ လၢခံကတၢၢ် ဖးလံာ်စီဆှံ, ဒ်လံာ်စီဆှံတဲ လၢသုကျါပှၤဘၣ်ဆူးဘၣ်ဆါမ့ၢ်အိၣ်ဒီး ကိးတၢ်ဖိသးပှၢ်သ့ၣ်တဖၣ် ဒီး ပှၤလၢသိဒီးတီၣ်ဒီးစုဒီးဘါထုကဖၣ်ကစၢ်, ကစၢ်ကပျၢ်က့ၤတၢ်ကမၣ်, မုၢ်ဂဲၤသးကဟဲထီၣ် Bible study ပသးကဟဲသုးလၢဒၣ်န့ၣ် အဝဲဆဲးလီၤဒၣ် phone တဲဘၣ်အသရၣ် အကဲဝဲဃ့အီၣ်မ့ၤလံ, အီၤ တနံၤညါအံၤ ကစၢ်ယွၤနၢ်ဟူ, ကစၢ်ယွၤန့ၣ် ဘူးဘူးဖိလီၤ. နာ်က့တဘျီဘျီန့ၣ် လီၤကမၢကမၣ်ဒီး ပှၤဘူးဘူးဖိတဂၤလၢအအိၣ်လၢနသးအံၤအပူၤန့ၣ် နဘါထုကဖၣ်, နသးတစၢၢ်ဆၢကါ လီၤကမၢကမၣ်ကတၢၢ်လီၤ. အဃိန့ၣ် တနံၤညါအံၤ ယမၤလိန့ၢ်တၢ်လၢယပၢ်အိၣ်, တၢ်လၢယပၢ်န့ၣ် လဲၤထီၣ်လၢမုၢ်သဲၣ်ဝဲဟဲက့ၤန့ၣ် ငဲဖၠါဘၣ်အီၤ, နၢ်တပၤဒ် automatic လီၤ. တနၢ်ဟူတၢ်နီတမံၤ, ကျိသီၣ်တၢ်တနၢ်ဟူ. အဘျီအပၢ်, နထီ earphone လၢနနၢ်ဖျဲးတပၤလဲၣ်. တဲသးဘၣ်ထီလၢအဟူတပၤလီၤ. အိ, ယနၢ်ပၢၢ်လံ. တနံၤအံၤပနၢ်အိၣ်, ဘၣ်ဆၣ်နၢ်တနီၤနီၤ တဟူဘၣ်, တဟူ, အဃိသတးထီလၢနနာ်လၢအဟူတပၤ လၢအမ့ၢ်ဒၣ် ကစၢ်ယွၤအကလုၢ်ကထါ, တဘျီဘျီန့ၣ် တၢ်အိၣ်ဖှိၣ်တဖုန့ၣ် တၢ်အိၣ်ဖှိၣ်သရၣ်တဲ တၢ်အိၣ်ဖှိၣ်ဖိတဖၣ်အိၣ်လီၤထဲထောင်ထွဲလီၤ, ဃိယဆိတၢ်အိၣ်ဖှိၣ်တဖုတကး, အိၣ်လီၤထဲထောင်ထွဲလီၤ ကမ့ၢ်ထဲလုၢ်စိလုၢ်မး, တမ့ၢ်ဘၣ်, သးစံၣ်တဲၤတဲလီၤတၢ်န့ၣ် တကပၤန့ၣ်နါထောင်, တကပၤန့ၣ်ထောင်ထွဲ, ထောင်ပြီးထွဲ, ထောင်ပြီးထွဲ, အဃိန့ၣ်တနံၤညါအံၤ တဘၣ်မၤလၢအထွဲတပၤဂ့ၤ, ထီဒီးလၢအဝ့ၢ်တပၤ, လၢအနၢ်ဟူတပၤန့ၣ်တက့ၢ်. အဃိန့ၣ် တနံၤညါအံၤကစၢ်ယွၤန့ၣ် ဘၣ်အသးလၢသးစီဆှံ, အဝဲမ့ၢ်တၢ်စီဆှံအသိးန့ၣ် ပဝဲသ့ၣ်တဖၣ် ပကစီဆှံဃုာ်ဒီးအီၤဒ်သိး ပကမၤသကိးတၢ်လီၤလးန့ၣ်လီၤ. အဃိန့ၣ် တနံၤညါအံၤတုၤပတဲသးစီဆှံန့ၣ် ပဝဲသ့ၣ်ကိးဂၤဒဲး ပကတူၢ်လိာ် automatic ဟဲလၢဖဲလဲၣ်, ဟဲလၢကစၢ်ယွၤလီၤ. တၢ်ဟဲလၢကစၢ်ယွၤန့ၣ် အတူၢ်အိၣ်ဧါ. နသုသ့ၣ်ညါမ့ၢ်န့ၣ်, နပသ့ၣ်ညါကိးဂၤဒဲးလီၤမ့ၢ်န့ၣ်, တၢ်လၢကစၢ်ယွၤအအိၣ်န့ၣ် second hand တအိၣ်ဘၣ်. Good second hand လၢတအိၣ်ဘၣ်. Christmas ကစၢ်ယွၤဟ့ၣ်ပှၤတၢ်မနုၤလဲၣ်, အနီၢ်ကစၢ်လီၤ. မ့ၢ်ဘၣ်. ဒီးတနံၤညါဒ်သိးပက့ၤတၢ်အဲၣ်အီၤဝဲတဒုန့ၣ် ပှၤတၢ်အဲၣ် ကစၢ်ယွၤတမၤတၢ်အတူၢ်အပၢ်ဘၣ်, မ့မ့ၢ်, အဃိန့ၣ် လၢပစံးတခါ ဖယောင်းကျဲအိၣ်တခါ, ကျားခေါင်းတံဆိပ် ဖယောင်းကျဲ, တၢ်အီၤန့ၣ် ပစံးမံၤမံၤဒိၣ်န့ၣ် အတူၢ်ပၢ်ပၢၢ်လီၤ. အဘျီပလဲၤပှ့ၤဘျီ အမူတဲအံၤ သုဖယောင်းကျဲတခါအံၤ, တမ့ၢ်အစ့လၢသးသုန့ၣ်ကဘၣ်, ဒီးနပှ့ၤဝံၤနလဲၤအါက့ၤကဘူၣ်ဧါ. ဖဲန့ၣ် ယဝဲၢ်ခွါသရၣ်ဒိၣ်ကဲဘျုးမူ ဖဲန့ၣ်အခါသရၣ်တမ့ၢ်သရၣ်ဒိၣ်ဒံးဘၣ်န့ၣ်, လဲၤဘျီတဲပြော အမေပြောတာ ဒါအတုတဲ့, ပြန်ယူ, စစ်တဲ့ဟာတစ်ခုပေး, ပယီၤမုၢ်ဂၤနၤ စ့စါတဘၣ်မ့ၢ်အတုဖျဲၣ်အစ့ဖျဲၣ် တၢ်အိၣ်ကၠါခါဒ်သိးသိးန့ၣ် နဖးဒီးတဘၣ်နီတဖျၢၣ်. အဃိန့ၣ် တနံၤအံၤ ပဝဲသ့ၣ်တဖၣ်တုၤ brand တခါ မ့ၢ်မံၤဟူသၣ်ဖျါန့ၣ် သုထံၣ်ဧါ လၢအဖျါန့ၣ်တၢ်မနုၤလဲၣ်, ဆင်တူယိုမး အတုအပ သတိပြု, စီၤကစၢ်ယွၤဒ်ထံၣ်ပှၤ တၢ်အတုနီတခါဘၣ်. ပဝဲသ့ၣ်တဖၣ်စ့ၢ်ကီး ကစၢ်ယွၤတ့ပှၤလၢအစုလီၤ. ဒီးဟ့ၣ်ပှၤတၢ်သးအစ့လီၤ. ဆိန့ၣ် တနံၤအံၤပဝဲသ့ၣ်တဖၣ် တၢ်လၢသးစီဆှံန့ၣ် မ့ၢ်တၢ်ဟဲလၢယွၤလီၤ. အဃိပကွၢ် 1 ကရံၣ်သူး အဆၢဖးဒိၣ် 2, 1 ကရံၣ်သူး အဆၢဖးဒိၣ် 2 အဆၢဖိ 12 တုၤလၢ 14, ပကကွၢ်ဝဲဒၣ် 1 ကရံၣ်သူး အဆၢဖးဒိၣ် 2 အဆၢဖိ 12 တုၤလၢ 14 န့ၣ်တဲဒၣ်ဒ်လဲၣ်. ဒီးပဒိးန့ၢ်ဟီၣ်ခိၣ်အသးတမ့ၢ်ဘၣ်, မ့ၢ်သးဘၣ်ဃးဒီးယွၤ, ဒ်သိးပကသ့ၣ်ညါတၢ်တဖၣ်လၢယွၤဟ့ၣ်လီၤကလီပှၤလီၤ. ဖဲန့ၣ်ပာ်သူၣ်ပာ်သးဟ့ၣ်လီၤပှၤ ကလီပှၤလီၤ. နပှ့ၤလၢတမ့ၢ်ကန့ၢ်ဘၣ်န့ၣ် အဝဲဒၣ်ဟ့ၣ်ကလီပှၤလီၤ. ဒီးတကးဒံးဘၣ်တဲလဲၣ်, တၢ်န့ၣ်တဖၣ် ပစံၣ်တဲၤတဲလီၤလၢတၢ်ကတိၤ လၢယွၤပှၤကညီအတၢ်ကူၣ်သ့ သိၣ်လိဝဲတမ့ၢ်ဘၣ်, မ့ၢ်လၢသးစီဆှံသိၣ်လိဝဲတဖၣ်လီၤ. ပပာ်သတြီၤတၢ်ဘၣ်ဃးဒီးသးလၢတၢ်ဘၣ်ဃးဒီးသးန့ၣ်လီၤ. တနံၤညါအံၤ စိတ်ချင်းဆက် လၢသးစီဆှံန့ၣ်တက့ၢ်. အဃိန့ၣ် ပာ်သတြီၤသးလၢသး, အဃိန့ၣ် တၢ်လၢသးစီဆှံ လၢအိၣ်လၢပပူၤန့ၣ် တနံၤညါအံၤမ့ၢ်ဒၣ် တၢ်ဟဲလၢကစၢ်ယွၤန့ၣ်လီၤ. အဃိန့ၣ် တုၤပှၤတဂၤလၢသးစီဆှံပၢတၢ်လၢအပူၤန့ၣ် သုကနၣ်ပာ်ဒ့ၣ်ပာ်ကမၣ်တၢ်သ့ဧါ. ဘၣ်ဒီးအံၤ တနံၤညါသုတဲထဲတၢ်ဘၣ်လီၤကွၢ်. အဃိသတးန့ၣ် တုၤပသ့ၣ်ညါတၢ်အဘၣ်ဒီးအတဘၣ်ဘျီ ပဝဲဟံးဖျၢၣ်ခါလဲၣ်. ဘၣ်တခါလီၤ. လံာ်တၢ်မၢဖိမၤတၢ် အဆၢဖးဒိၣ် 11 အဆၢဖိ 18, လံာ်တၢ်မၢဖိမၤတၢ် အဆၢဖးဒိၣ် 11 အဆၢဖိ 18, အအံၤတဲဝဲဒၣ်ဒ်လဲၣ်, ပမ့ၢ်ကွၢ်ဝဲဒၣ် ကစၢ်အကလုၢ်ကထါ သိၣ်လိပဝဲသ့ၣ်တဖၣ်ဒ်လဲၣ်, ကဲထဲလဲၣ်. ဒီးတုၤအဝဲသ့ၣ်နၢ်ဟူတၢ်န့ၣ်ဒီး အိၣ်ဘှီၣ်ကလာ်, ဒီးစံးထီၣ်ပတြၢၤယွၤ, ဒီးစံးဝဲဒၣ်, မ့ၢ်မးယွၤဟ့ၣ်တၢ်ပီၢ်ယၢ်လီၤက့ၤအသး လၢပှၤကလုာ်တဖၣ် လၢတၢ်မူအဂီၢ်စ့ၢ်ကီးလီၤ. အိၣ်ဘှီၣ်ကလာ် တၢ်ကတိၤဂ့ၢ်လိာ်ဘှီလိာ်တအိၣ်ဘၣ်, တၢ်ကတိၤဆူတိၤဆူပျၢ်တအိၣ်ဘၣ်. အဝဲသ့ၣ်နၢ်ဟူဘျီဒၣ် အိၣ်ဘှီၣ်ကလာ်, အဘျီဒၣ်မနုၤလဲၣ်, လၢတကပၤန့ၣ်တၢ်မနုၤလဲၣ်, စံးထီၣ်ပတြၢၤကစၢ်ယွၤ, ဒီးပီၢ်ယၢ်လီၤက့ၤအသး, ပာ်ဖျါထီၣ်က့ၤဒၣ်ကစၢ်ယွၤအတၢ်မ့ၢ်တၢ်တီ လၢအဝဲသ့ၣ်တၢ်အိၣ်မူပူၤန့ၣ်လီၤ. အဃိန့ၣ်တနံၤညါအံၤ ပမ့ၢ်အဲၣ်ဒိးသးဒိၣ်တၢ်, ပမ့ၢ်အဲၣ်ဒိးတဲပှၤမီၢ်, တနံၤညါအံၤ ပမ့ၢ်အဲၣ်ဒိးဆဲးတိစဲးပျးတၢ်န့ၣ် တနံၤညါအံၤ ပာ်သူၣ်ပာ်သး, ပှၤလၢယွၤအသးစီဆှံပၢတၢ်လၢအပူၤန့ၣ် အိၣ်ဘှီၣ်ကလာ် လၢကစံးထီၣ်ပတြၢၤကစၢ်ယွၤန့ၣ်လီၤ. အဃိန့ၣ် တနံၤညါအံၤ ဘၣ်ပာ်သူၣ်ပာ်သး, ယတဲလီၤစ့ၢ်ကီးယသးန့ၣ်လီၤ. တဘျီဘျီပဝဲသ့ၣ်တဖၣ် ပအဲၣ်ဒိးပာ်ဒ့ၣ်ပာ်ကမၣ်, ပအဲၣ်ဒိးထံၣ်ပှၤဂၤတၢ်ဂံၢ်စၢ်သးစီဆှံန့ၣ် အဝဲအိၣ်ဘှီၣ်ကလာ် လၢကစၢ်ယွၤအတၢ်မ့ၢ်တၢ်တီ လၢတၢ်စံးထီၣ်ပတြၢၤယွၤအလၤကပီၤ ကအိၣ်ဖျါထီၣ်အဂီၢ်န့ၣ်လီၤ. ကဲ, ပကကွၢ် တၢ်လၢပှၤလၢအလဲၤတၢ်လၢယွၤအသးစီဆှံန့ၣ် ပှၤထီဒါအီၤကအိၣ်လီၤသနီ, ကအိၣ်မးနီၤ. နမၤစ့ၢ်ကီးတၢ်ဂ့ၤန့ၣ် ပှၤကိးဂၤဒဲးသဘောတူၢ်ဧါ. တတူၢ်ဘၣ်န့ၣ် ကစၢ်ခရံာ်ဒၣ်လဲာ် ပှၤထီဒါမ့ၢ်အိၣ်ဒံးပဝဲသ့ၣ်တဖၣ်ဘၣ်မလဲၣ်. ပှၤထီဒါပှၤကအိၣ်လီၤပီပီ နာ်က့သုတကဲထီၣ်ပှၤနထီဒါပှၤဂၤတဂ့ၤမး. ကဲ ပကကွၢ်လံာ်စီဆှံ 2 တံၤမသ့း အဆၢဖးဒိၣ် 2 အဆၢဖိ 25, 2 တံၤမသ့း အဆၢဖးဒိၣ် 2 အဆၢဖိ 25, တဲဝဲဒၣ်ဒ်လဲၣ်, တဲဝဲဒၣ်ဒ်လဲၣ်. ဒီးဘၣ်သိၣ်က့ၤသီက့ၤပှၤလၢအဂ့ၢ်လိာ်ဘှီလိာ်ဒၣ်အတၢ်တဖၣ်န့ၣ် လၢအသူၣ်စူၤအသးနွဲၣ်လီၤ. အဂ့ၢ်ဒ်အံၤ, ဘၣ်တဘၣ် ယွၤကဟ့ၣ်လီၤအီၤလၢတၢ်ပီၢ်ယၢ်လီၤအသး, ပၢၢ်လၢတၢ်သ့ၣ်ညါနီၢ်နီၢ်တၢ်မ့ၢ်တၢ်တီ, တၢ်သူၣ်စူၤသးနွဲၣ် ပနၢ်ပၢၢ်ဒ်လဲၣ်. တၢ်လၢတၢ်သူၣ်စူၤသးနွဲၣ်န့ၣ် မၤထုကဖၣ် လၢပှၤသ့ၣ်တဖၣ်ဝံသးစူၤတုၤဒၣ်လၢဘၣ်မနုၤ အသးန့ၣ် လီၤဘှါသ့ကစီဒီး မဲာ်ထံမဲာ်နိဒၣ်လဲာ်လီၤလီၤ. ဘၣ်ဆၣ်လၢတၢ်သးစူၤန့ၣ်ဘၣ်မနုၤလဲၣ်, အဝဲသ့ၣ်တဖၣ် ဂဲၤဆၢထၢၣ်လၢတၢ်မ့ၢ်တၢ်တီအဂီၢ်န့ၣ်လီၤ. အဃိန့ၣ် တနံၤအံၤတုၤပှၤထီဒါနၤအိၣ် ဒီးပဝဲသ့ၣ်တဖၣ် ပဘၣ်ကွၢ်ဆၢၣ်မဲာ်ဒီးတၢ်ထီဒါသ့ၣ်တဖၣ်အံၤန့ၣ် ပှၤလၢယွၤသးစီဆှံအိၣ်လၢအပူၤန့ၣ်တၢ်မနုၤလဲၣ်, အသိၣ်လိအီၤလၢတၢ်သးစူၤ, ဒီးအိၣ်ဒီးတၢ်သူၣ်စူၤသးနွဲၣ်, တုၤဒၣ်လဲာ်လၢပှၤလၢအဂၤတဂၤကပီၢ်ယၢ်လီၤက့ၤအသးန့ၣ် မ့ၢ်တၢ်တခါ လၢပဝဲသ့ၣ်တဖၣ်ပသ့ၣ်ညါအီၤန့ၣ်လီၤ. ကဲ, ယိၤဟၣ်အဆၢဖးဒိၣ် 3 အဆၢဖိ 5 ဒီး 7 အံၤသိၣ်လိပဝဲသ့ၣ်တဖၣ်ဒ်လဲၣ်, ပကကွၢ် လံာ်ယိၤဟၣ် အဆၢဖးဒိၣ် 3 အဆၢဖိ 5 ဒီး 7 အံၤန့ၣ် သိၣ်လိပဝဲသ့ၣ်တဖၣ်ဒ်လဲၣ်. အတခါဒ်ပဖးန့ၢ်ကလီၤနီၤ. ယိၤဟၣ်အဆၢဖးဒိၣ် 3 အဆၢဖိ 5 ဒီး 7 တဲဝဲဒၣ်ဒ်လဲၣ်. တီတီလိၤလိၤ, ပှၤမ့ၢ်တအိၣ်ဖျဲၣ်ဘၣ်လၢထံ, ဒီးသးန့ၣ်ဘၣ်ဒီး, လဲၤနုာ်ဆူယွၤအဘီအမုၢ်တသ့ဘၣ်. တၢ်အိၣ်ဖျဲၣ်လၢတၢ်ညၣ်မ့ၢ်တၢ်ညၣ်, ဒီးတၢ်အိၣ်ဖျဲၣ်လၢသးမ့ၢ်သးလီၤ. မ့ၢ်ယစံးဘၣ်နၤလၢ သုဘၣ်အိၣ်ဖျဲၣ်ကဒီးတစု, ဒီးသုတကမၢကမၣ်တဂ့ၤ. တနံၤညါအံၤ နကမ့ၢ်မဆါတၢ်ဒ်လဲၣ်ဂ့ၤဒ်လဲၣ်ဂ့ၤ, တနံၤညါအံၤ တၢ်အိၣ်ဖျဲၣ်လၢတၢ်ညၣ်န့ၣ် လဲၤဒၣ်ဒ်တၢ်ညၣ်အသိးလီၤ. ဇာတိန့ၣ် လဲၤဒၣ်လၢဇာတိလီၤ. ဘၣ်ဆၣ်တုၤပှၤလၢအိၣ်ဖျဲၣ်လၢသးစီဆှံလံန့ၣ်, တနံၤအံၤအဝဲဒၣ်လဲၤဒၣ်လၢ ယွၤအသးစီဆှံ အတၢ်နဲၣ်အီၤကျဲ, ဒီးကစၢ်ခရံာ်စ့ၢ်ကီးတဲဝဲဒၣ်, ယတဲသု သုကဘၣ်အိၣ်ဖျဲၣ်လၢသးန့ၣ်, တဘၣ်ကမၢကမၣ်တဂ့ၤ. မ့မ့ၢ်တခီန့ၣ် ယပာ်တ့ၢ်န့ၢ်သုသးစီဆှံ လၢသုကဘၣ်အိၣ်ဖျဲၣ်ထီၣ်အံၤန့ၣ် ဝံၤဝဲဒၣ်လံန့ၣ်လီၤ. အဃိန့ၣ် တနံၤညါအံၤ မ့ၢ်တၢ်တခါ လၢပဘၣ်ပာ်သူၣ်ပာ်သး လၢယွၤအသးစီဆှံ ပၢတၢ်အပူၤန့ၣ် ပှၤကိးဂၤဒဲး လဲၤတၢ် ဒ်ယွၤအတၢ်နဲၣ်အီၤကျဲ ဂ့ၢ်လၢသးစီဆှံန့ၣ် ဟဲလၢကစၢ်ယွၤအဃိန့ၣ်လီၤ. ဒီးတဂ့ၤပတဲသးစီဆှံန့ၣ် အကအိၣ်ကွဲကအိၣ်ဝး တအိၣ်ဘၣ်ကွၢ်. တၢ်ခဲလၢာ်န့ၣ်တၢ်မနုၤလဲၣ်, အိၣ်ဒၣ်တၢ်ဟဲလၢကစၢ်ယွၤတဂၤဃီလီၤ. သးစီဆှံန့ၣ် အ branch အဂၤတအိၣ်ဘၣ်, အကိးမုၢ်နံၤအဂၤတအိၣ်ဘၣ်, အိၣ်ဒၣ်ထဲတၢ်ဟဲလၢကစၢ်ယွၤန့ၣ်လီၤ. အဃိန့ၣ် ပကွၢ် 1 ကရံၣ်သူး အဆၢဖးဒိၣ် 12 အဆၢဖိ 13 တဲပှၤဒ်လဲၣ်. 1 ကရံၣ်သူး အဆၢဖးဒိၣ် 12 အဆၢဖိ 13 န့ၣ် လံာ်စီဆှံ အဝဲဒၣ်သိၣ်လိပှၤဒ်လဲၣ်. ဖဲပကဖး 1 ဆၢ 2 ဆၢ 3 ဆၢ ပသ့ၣ်ညါလီၤ. 1 ကရံၣ်သူး အဆၢဖး 12 အဆၢဖိ 13 န့ၣ်တဲဝဲဒၣ်ဒ်လဲၣ်. အဂ့ၢ်ဒ်အံၤ, ပဝဲဒၣ်အံၤ, ပှၤယူဒၤဖိမ့ၢ်ဂ့ၤ, ပှၤဟ့လ့ၣ်ဖိမ့ၢ်ဂ့ၤ, ပှၤကူၣ်ဖိမ့ၢ်ဂ့ၤ, ပှၤသဘျ့ဖိမ့ၢ်ဂ့ၤ, လၢသးတမံၤဃီ, ပဒိးဘျၢပသးခဲလၢာ်ဆူ နီၢ်တဂၤဃီအပူၤ, ဒီးတၢ်ဒုးအီပှၤလၢသးတမံၤဃီအပူၤခဲလၢာ်လီၤ. တၢ်လၢသးစီဆှံအပူၤန့ၣ် တၢ်အိၣ်ဒၣ်တမံၤဃီ, ခီဖျိလၢအမ့ၢ်ဝဲဒၣ် တၢ်ဟဲလၢကစၢ်ယွၤအဃိန့ၣ်လီၤ. ဖးကွၢ်ဖဲ 11 တဲဝဲဒၣ်ဒ်လဲၣ်. 12, 11 န့ၣ်လဲၣ်. ဘၣ်ဆၣ်ဒီးတၢ်တဖၣ်ခဲလၢာ်အံၤ မၤအသးလၢသးတဂၤဃီဒၣ်တၢ်, လၢအဟ့ၣ်နီၤဖးတၢ်တဂၤတမံၤ, တဂၤတမံၤအတၢ်လီၤဆီဖဲဒၣ်အသးလီၤ. ဘၣ်ဆၣ်တၢ်ဟ့ၣ်အီၤဒ်သိးသိး ဟဲလီၤတဂၤလီၤ. ဟဲလၢယွၤလီၤ. သးစီဆှံန့ၣ်ဟဲလၢပလဲၣ်, ဟဲလၢကစၢ်ယွၤလီၤ. ဘၣ်ဆၣ်တၢ်ဟ့ၣ်အီၤဒ်သိးသိး တဒ်သိးဘၣ်. ပှၤတနီၤနီၤ ကစၢ်ယွၤဟ့ၣ်အီၤဘါထုကဖၣ် ဘါထုကဖၣ်အယံၤန့ၣ် ဒ်သိးကစၢၢ်ခိၣ်ဖုဘှၢ်တဂၤန့ၣ် အဝဲတနာ်ပကလီလီၤနီတဖျၢၣ်. ဘၣ်ဆၣ် အဝဲဒၣ်တဲ ယမ့ၢ်ဘါထုကဖၣ်တဘျီ တၢ်တလီၢ်နီတဘျီ ယနာ်တပၢၢ်ဘၣ်နီၤ, ပှၤတနာ် အဝဲဒၣ်ဘါထုကဖၣ် လၢခံဘျီန့ၣ် တုၤအတၢ်တဲမုၢ်ဒွဲမ့ၢ်ကွၢ် တဘျီနဘါထုကဖၣ်ကွၢ် နသးန့ၣ်ထီထီထီ တမ့ၢ်သးထီၣ်ဘၣ်ဒီး စံးတိၣ်တၢ်မ့ၢ် နသးန့ၣ်တၢ်မနုၤလဲၣ်, အါ ဘူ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 ဒီးကစၢ်တၢ်ကတိၤသ့ၣ်တဖၣ် နသးကတိၤန့ၣ်မးမနုၤလဲၣ်, မၤအသး ဒ်သိးနဘၣ်ကတိၤတၢ်မနုၤလဲၣ် နတသ့ၣ်ညါလၢၤဘၣ် အန့ၣ်တခါဒ်မ့ၢ် ဒီးဘါထုကဖၣ်ဘျီန့ၣ် တၢ်ဟဲတီၣ်ပသ့လၢကလီၤဝါကျိာ်န့ၣ် တမ့ၢ်အထီၣ်ပူၤကၠိ, တီၣ်ပသ့ကလီၤဝါကျိာ်မး ကလီၤဝါကျိာ်မး တမ့ၢ်ကလီၤဝါကျိာ်ယိယိ ဒ်သိး ကလီၤဝါကျိာ်လၢပှၤသူအီၤလၢ King James အလံာ်စီဆှံအပူၤန့ၣ်, Ryan ကလီၤဝါကျိာ် အစ့မ့ၢ်ဝဲ ဖုသးပှၢ် နကလီၤဝါဂ့ၤနီၤ မ့ၢ် အဝဲတသ့ၣ်ညါ, အဃိန့ၣ် တနံၤညါအံၤ သးစီဆှံ အတၢ်ဟ့ၣ်တဒ်သိး ပဝဲပဆ့ၣ်နီၤဖံစ့ၢ်ကီး ပတၢ်သးစဲမးတဒ်သိးန့ၣ်, စီၤတၢ်ဟ့ၣ်စ့ၢ်ကီး တမ့ၢ်ကဒ်သိးဘၣ်. စီၤတနီၤလၢတၢ်ထုကဖၣ်, တနီၤလၢတၢ်စံၣ်တဲၤတဲလီၤ, တနီၤလၢတၢ်သိၣ်တၢ်သီ, ကဲမ့ၢ်စံးဒ်န့ၣ် တၢ်သံကွၢ်တခါ သးစီဆှံအတၢ်ဟ့ၣ်လၢပှၤကညီတဒိးန့ၢ်, အခီပညီန့ၣ် ယွၤအတၢ်ဟ့ၣ်လၢတဟ့ၣ်ပှၤနီတဂၤဘၣ်. တၢ်လၢ်လၢပှၤကညီတဒိးန့ၢ်, အခီပညီန့ၣ် တၢ်လၢ်တခါလၢကစၢ်ယွၤဟ့ၣ်ဝဲဒၣ်ဒီး ပှၤတန့ၢ်ဘၣ်အိၣ်တဂၤဂၤ ကစၢ်ခရံာ်တဲမ့ၢ်တၢ်ဒိတဲာ်န့ၣ်, တဲဒၣ်ဝဲဒၣ်ယဲၢ်တၢ်လၢ်, ခံတၢ်လၢ်, ဒီးတတၢ်လၢ်, ပှၤလၢတၢ်လၢ်တပာ်ပာ်, တပာ်, စီၤတနံၤအံၤန့ၣ် တၢ်လၢ်အဖီခိၣ်ဒီး ကစၢ်ယွၤကဟ့ၣ်အီၤလီၤဆီလိာ်သးလီၤ. ဘၣ်ဆၣ်တနံၤအံၤအရ့ဒိၣ်လၢ ယဲၢ်တၢ်လၢ်အသိး ခံတၢ်လၢ်အသိးန့ၣ် တတၢ်လၢ်စ့ၢ်ကီးဘၣ်မလဲၣ်. နကဘၣ်သူလီၤ. စီၤကစၢ်ယွၤလၢပာ်ဒံးပာ်ကမၣ်ဝဲဒၣ် ပှၤလၢတတၢ်လၢ်တဂၤတဲလဲၣ်, အဝဲဒၣ် ခူၣ်လီၤဝဲဒၣ်. ဆိဒီးတနံၤအံၤနခူၣ်လီၤဘျီန့ၣ် မူထီၣ်ဂဲၤထီၣ်တသ့လၢၤဘၣ်. အဃိန့ၣ် တုၤပတဲသးစီဆှံဟ့ၣ်တၢ်ဘျီန့ၣ် တဂၤတဂၤတဒ်သိးဘၣ်. တနီၤနီၤဘါထုကဖၣ်ပှၤလီၤဃံၤ, အအံၤ မ့မ့ၢ်ဘၣ်ဖုးလၢတၢ်ဟဲလၢသးစီဆှံနီၢ်နီၢ်ဒ်န့ၣ် အမ့ၢ်ဒၣ်ယွၤအတၢ်ဟ့ၣ် လၢပဘၣ်မၤသကိးတၢ်ဒီးအီၤန့ၣ်လီၤ. အဃိန့ၣ် ပဝဲလၢပဆ့ၣ်နီၤဖံကိးဂၤဒဲး ကစၢ်ယွၤဟ့ၣ်ပှၤတၢ်လၢ်ကိးဂၤဒဲး အဂ့ၢ်ဒ်လဲၣ် တၢ်ဟဲလၢကစၢ်ယွၤလီၤ. တဂၤဒီးတဂၤဒ်တမ့ၢ်ကဒ်သိး ဘၣ်ဆၣ်ကိးဂၤဒဲး ကစၢ်ယွၤဟ့ၣ်လီၤအီၤန့ၣ်လီၤ. ကွၢ်ဖဲ 3 အဆၢဖိ 10, 1 ကရံၣ်သူး 3 အဆၢဖိ 16, 17, 1 ကရံၣ်သူး 3 အဆၢဖိ 16, 17 န့ၣ် ယတဲဝဲဒၣ်ဒ်လဲၣ်. 1 ကရံၣ်သူး 3 အဆၢဖိ 16, 17 တဲလဲၣ်, သုမ့ၢ်ယွၤအတၢ်လုၢ်ဟံၣ်, ဒီးယွၤအသးအိၣ်ဝဲဆိးဝဲလၢသုပူၤန့ၣ် မ့ၢ်သုတသ့ၣ်ညါဘၣ်ဧါ. ပှၤတဂၤဂၤမ့ၢ်မၤဟးဂီၤယွၤအတၢ်လုၢ်ဟံၣ်ဒီး, ယွၤကမၤဟးဂီၤအီၤလီၤ. အဂ့ၢ်ဒ်အံၤ, ယွၤအတၢ်လုၢ်ဟံၣ် မ့ၢ်တၢ်စီဆှံ, ဒီးသုမ့ၢ်အဝဲန့ၣ်လီၤ. တဲဝဲတၢ်မနုၤလၢပပူၤလဲၣ်. တၢ်လုၢ်ဟံၣ်တခါအံၤတၢ်မနုၤလၢအပူၤလဲၣ်. ယွၤအသးအိၣ်လၢအပူၤန့ၣ်လီၤ. စီၤတနံၤညါအံၤ ကစၢ်ယွၤ modify ဝဲဒၣ် တၢ်လၢတၢ်လုၢ်ဟံၣ်တဖျၢၣ်အံၤ အရ့ဒိၣ်ကတၢၢ်န့ၣ်မ့ၢ်ဒၣ်တၢ်မနုၤလဲၣ်, ယွၤအသးအိၣ်ဝဲဒၣ်လၢအပူၤန့ၣ်လီၤ. အဃိန့ၣ် ပဝဲသ့ၣ်တဖၣ် တဟါညါအံၤ လံာ်စီဆှံသိၣ်လိပှၤ လၢယွၤသးစီဆှံန့ၣ် မ့ၢ်တၢ်ဟဲလၢကစၢ်ယွၤလီၤ. အဃိနပှ့ၤအီၤကသ့ဧါ, နပှ့ၤအီၤကသ့ဧါ, တသ့လီၤဝးဘၣ်န့ၣ်လီၤ. တၢ်ဟ့ၣ်န့ၣ် နပှ့ၤအီၤတသ့ဘၣ်. အဃိ ပဝဲသ့ၣ်တဖၣ် ပကကွၢ်ဝဲဒၣ်လၢလံာ်စီဆှံပူၤ 6 အဆၢဖိ 19, 6 အဆၢဖိ 19 တဲဝဲဒၣ်ဒ်လဲၣ်. သုနီၢ်ခိမ့ၢ်တၢ်လုၢ်အဟံၣ်ဘၣ်ဃးဒီးသးစီဆှံ အိၣ်လၢသုပူၤ, လၢသုန့ၢ်လၢယွၤ, ဒီးသုတမ့ၢ်ဘၣ်သုတၢ်ဒၣ်သုဝဲဘၣ်န့ၣ်, မ့ၢ်သုတသ့ၣ်ညါဘၣ်. အခီပညီတၢ်ခဲလၢာ်န့ၣ်မ့ၢ်တၢ်ဟဲလၢကစၢ်ယွၤန့ၣ်လီၤ. အဃိန့ၣ် တနံၤအံၤပအဲၣ်ဒိးမၤလိဝဲဒၣ် လံာ်စီဆှံတခါအံၤ လၢယွၤသးစီဆှံန့ၣ် ယွၤအတၢ်ဟ့ၣ် သးစီဆှံအတၢ်ဟ့ၣ်န့ၣ် နပှ့ၤအီၤတသ့ဘၣ်. အဃိပဝဲသ့ၣ်တဖၣ် ပသးကကွၢ်လံာ်စီဆှံတၢ်ဘၣ်ထွဲတနီၤ, ပကွၢ်ဖဲလံာ်မၤတၢ်အဆၢဖးဒိၣ် 19, အခါအံၤကတဲက့ၤလီၤ. ဘၣ်မနုၤလဲၣ်ဆိ မ့ၢ်တၢ်ဂ့ၢ်တခါ လၢပဝဲသ့ၣ်တဖၣ် ပနၢ်ဟူဘူးအီၤ, ပကထံၣ်ဘၣ်ဝဲဒၣ် တၢ်မၢဖိအစိၤန့ၣ် တၢ်မၢဖိအစိၤန့ၣ် ပကထံၣ်ဘၣ်စီၤပီလူး အဝဲဒၣ်စးထီၣ်လၢဒိးပၢဒိးဆှၢက့ၤအသး လၢကစၢ်ယွၤဒီး တဘျီခါမ့ၢ်ပှၤမၤသံပှၤဖှီၣ် ဒီးပှၤမၤကီမၤခဲပှၤခရံာ်ဖိလီၤ. ခီဖျိလၢအဝဲအိၣ်ယံၤဒီးယွၤအသးစီဆှံအဃိန့ၣ်လီၤ. ယွၤသးစီဆှံတအိၣ်ဘၣ်အိၣ်, ဘၣ်ဆၣ်ဖဲလၢခံအဝဲဒၣ်တူၢ်လိာ်က့ၤသး ဖဲလီၢ်ခံလၢဒၤမ့းစ့းအကျဲန့ၣ် အဝဲဒၣ်အမဲာ်ချံတထံၣ်လၢၤတၢ်ဘၣ်. ဒီးကဘၣ်လဲၤဆူညါန့ၣ် ဖဲကစၢ်ယွၤကတိၤတၢ်ဒီးတဲလဲၣ်, စီၤစီလူး, စီၤစီလူး နထူဘၣ် နကစုကီနၤလဲၣ်. ဖဲန့ၣ်အဝဲဒၣ်တဲကစၢ်ယွၤဧၢ, နမ့ၢ်မတၤလဲၣ်, ယကဘၣ်မၤဒ်လဲၣ်. စီၤဒၤနံးယ့လးပဝဲသ့ၣ်တဖၣ်အံၤ ပမၤတၢ်မနုၤမးတသ့ဘၣ်. ဘၣ်ဆၣ်တုၤယွၤအသးတခါအံၤအိၣ်ဝဲဒၣ်လၢပပူၤလံန့ၣ်, တၢ်လၢအဝဲဒၣ်အဲၣ်ဒိးမၤဝဲန့ၣ် ကအိၣ်ဖျါဝဲဒၣ် ခီဖျိလၢစီၤပီလူး အနီၢ်န့ၣ်ပှၤမၤတၢ်န့ၣ်မတၤလဲၣ်, ကစၢ်ယွၤလီၤ. ဘၣ်ဆၣ်မၤတၢ်ခီဖျိမတၤလဲၣ်, စီၤပီလူး လၢအဝဲဒၣ် ဟ့ၣ်လီၤက့ၤ What can I do for you? ယဘၣ်မၤတၢ်မနုၤလၢနဂီၢ်လဲၣ်. ဒီးကစၢ်ယွၤနဲၣ်အီၤကျဲန့ၣ် ပကထံၣ်ဘၣ်ဝဲဒၣ် အဝဲဒၣ်လဲၤတၢ် ဒီးမၤဘျါက့ၤပှၤဆါ, ပမ့ၢ်ကွၢ်လၢ 12, 19 ဆၢဖိ 12 န့ၣ် အဝဲလဲၤတတုၤ ဖဲန့ၣ်ဟ့ၣ်လီၤဝဲဒၣ်အယီၢ်တကိး, ဒီးပှၤက့စီၣ်ယီၢ်တကိးဒီးပှၤတီၣ်ထီၣ်လၢပှၤဆါဖီခိၣ် ပှၤဆါဘျါခဲလၢာ်ခဲဆ့လီၤ. တုၤကစၢ်ယွၤမၤတၢ်န့ၣ် ယီၢ်တကိးနာ်က့ ကစၢ်ယွၤမၤတသ့ သ့န့ၣ်လီၤ. ကစၢ်ယွၤမၤတၢ်သ့ခဲလၢာ်ခဲဆ့လီၤ. အဟးဝဲဒၣ် အကဒုဘၣ်ပှၤ ပှၤဘျါလီၤ. အဃိန့ၣ် လီၤကမၢကမၣ်တၢ်တခါအံၤ, တုၤကစၢ်ယွၤမၤတၢ်ဘျါကယၤပှဲၤပှဲၤလၢနဟ့ၣ်အီၤလံန့ၣ်, တနံၤညါအံၤ နကဒုဒၣ်လဲာ်ဘၣ်မလဲၣ်, ပှၤဘျါလီၤ. နယီၢ်တကိးဒၣ်လဲာ်ဘၣ်မလဲၣ်, ပှၤဘျါ. တဲာ်ထီၣ်အစုလၢပှၤလိၤ ပှၤဘျါလီၤ. ဆိဒီးန့ၣ် ပဝဲဒၣ်တနီၤလၢအါကၢ်ဝဲဒၣ် တၢ်မၢဖိသ့ၣ်တဖၣ်အံၤ, အဝဲသ့ၣ်ကစၢ်ယွၤဟ့ၣ်အီၤ gift, ကစၢ်ယွၤဟ့ၣ်အီၤ ဆုကျေးဇူး လၢမ့ၢ်ဒၣ် သးအတၢ်ဟ့ၣ်န့ၣ်, ပကထံၣ်ဘၣ်ဖဲအဆၢဖိ 13 န့ၣ် ပထံၣ်ဘၣ်ဒၣ်လၢပှၤလုၢ်တၢ်အဒိၣ် အဖိခွါ လၢမ့ၢ်ဒၣ် စီၤစက့ဝၤ, ယတနၢ်ဟူဘၣ်ယွၤမံၤလၢစီၤစက့ဝၤနီတဂၤ, စတ့ဖးဒ်ယနၢ်ဟူ, စီၤစက့ဝၤ, ဒီးအဒီပုၢ်ဝဲၢ်နွံဂၤန့ၣ် ထံၣ်ဝဲဒၣ်စီၤပီလူး အဝဲဒၣ်ယွၤဟ့ၣ်အီၤတၢ်စိတၢ်ကမီၤဒိၣ်ဒိၣ်ကလဲာ်ဘျီန့ၣ် အဝဲသ့ၣ်နာ်က့ မၤလိမၤဒိးအသး ဒ်စီၤပီလူးဖဲလဲၤထံၣ်ဝဲဒၣ် တၢ်နါအိၣ်ဝဲဒၣ်လၢပှၤအလိၤန့ၣ်, အဝဲသ့ၣ်လဲၤဟီထီၣ်ဝဲဒၣ်ဒ်လဲၣ်န့ၣ် ပကကွၢ်ဝဲဒၣ်ဖဲနီၤ, အဝဲသ့ၣ်လဲၤဟီထီၣ်ဝဲဒၣ် ဖဲပကထံၣ်ဘၣ်ဝဲဒၣ် အဆၢဖးဒိၣ် 19, ဒီးပကဖးစးဘၣ်ဖဲ 13 ဒီး 14, 15 ပသ့ၣ်ညါဖဲန့ၣ်လီၤနီၤ. ဒီးပှၤယူဒၤဖိတနီၤနီၤလၢအဟးဝ့ၤဝီၤ ဒ်ဆိၣ်တၢ် သးကကိးထီၣ်ကစၢ်ယ့ၣ်ၡူးခရံာ်အမံၤ လၢပှၤတၢ်နါအိၣ်လၢအလိၤတဖၣ်အဖီခိၣ်, ဒီးစံးဝဲဒၣ်, ယဒုးဆိၣ်သုလၢ ပှၤလၢစီၤပီလူးစံၣ်တဲၤတဲလီၤအီၤ ယ့ၣ်ၡူးအမဲာ်ညါလီၤ. ဒီးပှၤလုၢ်တၢ်အခိၣ် ပှၤယူဒၤဖိ စီၤစက့ဝၤအဖိခွါမၤဝဲဒ်န့ၣ်နွံဂၤလီၤ. ဒီးတၢ်နါကတိၤဆၢတၢ်ဒီးစံးဝဲဒၣ်, ယ့ၣ်ၡူးယသ့ၣ်ညါ, စီၤပီလူးယသ့ၣ်ညါလီၤ. မ့မ့ၢ်သုဝဲသ့ၣ်အံၤ သုမ့ၢ်မတၤတဖၣ်လဲၣ်. ဒီးပှၤလၢတၢ်နါအိၣ်လၢအလိၤန့ၣ် စံၣ်ပှီၤလၢအဖီခိၣ်ဒီးမၤနၢၤအီၤ, ဒီးအဂံၢ်အဘါဆူၣ်န့ၢ်အဝဲသ့ၣ်လီၤ. ဒီးအဝဲသ့ၣ်အိၣ်ဘ့ၣ်ဆ့, အိၣ်ဒီးအပူၤလီၢ်ဒီးဃ့ၢ်ထီၣ်ကွံာ်လၢဟံၣ်အဝဲန့ၣ်အပူၤလီၤ. နမၤဒိ နမၤမၤပီၣ်တသ့ဘၣ်, နပှ့ၤလဲၤတန့ၢ်ဘၣ်. စးထီၣ်တညါအံၤ ဒ်တၢ်မၢဖိလၢပျၢၤသ့ၣ်တဖၣ် အဝဲသ့ၣ်ဒ်မၤမီၢ်ဝဲန့ၣ် ပုံစံတော့တူတယ်, ဒါပေမဲ့ ကစၢ်ယွၤအတၢ်ဟ့ၣ်တအိၣ်န့ၣ် လဲၤမၤတဂ့ၤ. တနံၤညါအံၤ တၢ်နာ်ကစံၣ်ပီၤနၤ နကဃံၢ်ဘၣ်ဘ့ၣ်ဆ့, အဃိန့ၣ် ပဝဲသ့ၣ်တဖၣ် တဘျီဘျီ ဖဲ ပှၤမ့ၢ်ဟီဒီးတၢ်နာ် ပှၤမ့ၢ်ဟီဒီးတၢ်အဲၣ်တၢ်သီန့ၣ် ယသ့ၣ်နီၣ်ပမိၢ်ထူထူ အဝဲန့ၣ်တဲကၠွး သရၣ်မုၣ်တဂၤန့ၣ် မ့ၢ်ဆါဆူမးဆူ ဘၣ်ဆၣ်တဘျီန့ၣ် အဝဲဒၣ်ဟဲတပျံၤလၢၤတၢ်နီတမံၤ, မ့ၢ်ထံၣ်သရၣ်သမါဆိၣ်ခဲလၢာ်လီၤ. အဘျီန့ၣ် ပှၤတဲအါ တၢ်တဂၤအံၤဒ်အမူၤတမၤဘၣ်, ဘါထုကဖၣ်သရၣ်သမါ ဘါထုကဖၣ်ဖဲန့ၣ် အဝဲဒၣ်တလဲထီၣ်ဝဲဒၣ်အနံၣ်နၤဧၢ, တလဲသးတဘါဘၣ်ဧၢ သးကွၢ်တၢ်ဆါကွၢ်, တလဲဒၣ်အနံၣ်, တလဲဒၣ်အနံၣ်ဘျီ အမဲာ်ဂီၤစီၣ်ဘျီ တဲဝဲဒၣ်ကိးထီၣ်ဝဲဒၣ်ပှၤတဂၤန့ၣ်အမံၤလီၤ သုကွၢ်မတၤလဲၣ်, တဲဝဲဒၣ်အမံၤ လၢခံကတၢၢ်ဘျီန့ၣ် အဝဲဒၣ်လီၤဃံးဖိ လီၤကနီၣ်တရၣ်နီၤ ဒ်သိးလံာ်စီဆှံပူၤန့ၣ်ဒီး ကနီၣ်ထီၣ်ရၣ်ရၣ်ဘျီ အဝဲဒၣ်အိၣ်ဘျီက့ၤဂဲၤဆၢထၢၣ်, အဘျီသးဘၣ်အံၤလၢတၢ်နါကိၣ်တ့ၢ်လၢသး ဟးထီၣ် ဟးထီၣ်, နာ်က့သးက့ၤဆံးစၢ်ဂၤ သးနီၣ်ထံန့ၣ်လီၤတန့ၢ်, တၢ်ကစၢ်ခရံာ်မၤဘၣ်တဲဒၣ်မုၣ်ကီၤလံၢ်တၢ်မနုၤလဲၣ်, အဆ့စးတၢ် တဲဝဲဒၣ်ဒ်လဲၣ်, မုၣ်ကီၤလံၢ်ဧၢ, ဟးထီၣ်န့ၣ်တဲဝဲဒၣ်ကပုာ်လုၢ်ဖိဧါ, မုၣ်ကီၤလံၢ်ဧၢ ဟးထီၣ် အဆ့စးတၢ် ငါနှုတ်သို့ဆုတ်လီၤ, အခီပညီနတဘၣ်တဲ, ကယီကယီဝံၤ နဘၣ်ဟ့ၣ်အီၤတၢ်မနုၤလဲၣ်, အမိန့်မး, တၢ်အဝဲသ့ၣ်သ့ၣ်ညါကစၢ်ခရံာ်န့ၣ် ပဝဲပမ့ၢ်မတၤအဖိလဲၣ်, တၢ်မနုၤအိၣ်လၢပပူၤလဲၣ်, ယွၤအသးစီဆှံအိၣ်လၢပပူၤအဃိန့ၣ် တနံၤအံၤပမ့မ့ၢ်ဒၣ် body, body ဒၣ်မး body of Christ, မ့မ့ၢ်ကစၢ်အ body ဒ်ဘၣ်မနုၤလဲၣ်, ကစၢ်ယွၤကတိၤတၢ် တနံၤအံၤတၢ်နာ်သ့ၣ်တဖၣ်ဘၣ်မနုၤလဲၣ်, ဟးထီၣ်ဝဲဒၣ်န့ၣ်လီၤ. အဃိန့ၣ်တနံၤညါအံၤ ပဝဲသ့ၣ်တဖၣ် တၢ်မၤသးက့မုၢ်မဆါန့ၣ်အါထီၣ်အါထီၣ် ပထံၣ်ဘၣ်အဃိန့ၣ် တနံၤအံၤန့ၣ် ပဝဲသ့ၣ်တဖၣ် အိၣ်ဒီးနသး မၤမ့ၢ်တဘၣ် Why can't I do ကစၢ်အံၤဘၣ်မၤတၢ်မနုၤလဲၣ်, စီၤစီလူး လၢကဲထီၣ်က့ၤစီၤပီလူးန့ၣ် ပှၤဖးနးတဂၤ ဘၣ်ဆၣ်တုၤကစၢ်ယွၤမၤတၢ်မျးကယၤပှဲၤပှဲၤလၢအပူၤသ့ဘျီန့ၣ် ကစၢ်ယွၤမၤတၢ်ခီဖျိလၢအီၤဘျီပထံၣ်ဘၣ် အဝဲဒၣ်အကဒုဒၣ်လဲာ်ပှၤဘျါက့ၤန့ၣ်လီၤ. အခၢဘၣ်ဒၣ်လဲာ်ပှၤဘျါက့ၤ ဒီးပှၤလၢအကဲလိဒီးအီၤသ့ၣ်တဖၣ်ဒ်န့ၣ် အဆင်တပြေဘူး. အဃိန့ၣ် တၢ်လၢဟဲလၢကစၢ်ယွၤတဂၤဒီးတဂၤတဒ်သိးဘၣ်. ဘၣ်ဆၣ်တၢ်တဒ်သိးသ့ၣ်တဖၣ် လၢပကမၤသကိးတၢ် လၢကစၢ်ယွၤအလၤကပီၤန့ၣ်လီၤ. အဃိန့ၣ်တနံၤအံၤန့ၣ် နသးမ့ၢ်တကဆှီန့ၣ် သရၣ်သမါလၢပဘၣ်ဟီထီၣ်ဝဲဒၣ်တၢ်အၢတၢ်သီတၢ်ခံးစိကမီၤသ့ၣ်တဖၣ်န့ၣ် အဝဲသ့ၣ်တမ့ၢ်လဲၤကိးတဘျီထဲဘူး အဝဲသ့ၣ်တဖၣ်ဃ့ဝဲဒၣ်တၢ်ဆၢကတီၢ်လၢတၢ်မနုၤလဲၣ်, ပကခိး ပကပာ်စီဆှံ, တနီၤနီၤဒုးဃာ်တၢ်အီၤတသီ, အဃိန့ၣ် ချက်ချင်းဒ်တဘၣ်မၤတဂ့ၤ, နတကတဲာ်ကတီၤသး နလဲၤနကဂဲၤဆၢထၢၣ်ဃ့ဘၣ်, ပာ်စီဆှံဃာ်သး, အဝဲသ့ၣ်တဖၣ်ဟံးန့ၢ်ဒၣ်သးအစိကမီၤလီၤလဲၤဘျီဘၣ်မနုၤလဲၣ်, တၢ်လီၤဆီမၤအသးန့ၣ်လီၤ. အဃိန့ၣ် အံၤတခါဒ် မ့ၢ်တၢ်တခါလၢပထံၣ်ဘၣ်အီၤဒီးပစိၤဆၢကတီၢ်ခဲအံၤ, သရၣ်သမါတနီၤနီၤကစၢ်ယွၤသူဝဲဒၣ်စ့ၢ်ကီးန့ၣ်လီၤ. ဘၣ်ဆၣ်တမ့ၢ်ထဲကစၢ်ယွၤကသူဝဲဒၣ် ကစၢ်သရၣ်သမါသ့ၣ်ဘၣ်, ကစၢ်ယွၤသူပှၤခဲလၢာ်သ့, လိၣ်လၢတနံၤအံၤနဟ့ၣ်ကစၢ်ယွၤအခွဲးထဲလဲၣ်, လၢအဝဲဒၣ်ကမၤတၢ်လၢနပူၤလဲၣ်. တုၤနနီၢ်ခိတခါအံၤမ့ၢ်ကစၢ်ယွၤအတၢ် ကစၢ်ယွၤပၢတၢ်မျးကယၤပှဲၤပှဲၤလံန့ၣ်, တနံၤညါအံၤ ကစၢ်ယွၤမၤတၢ်ခီဖျိလၢနၤသ့ဝဲဒၣ်လီၤ. ဘၣ်ဆၣ်တမ့ၢ်နမၤတၢ် မ့ၢ်မတၤမၤတၢ်လဲၣ်, သးစီဆှံလၢအဝဲဒၣ်လၢနပူၤအံၤမၤတၢ်န့ၣ်လီၤ. အဃိန့ၣ် တၢ်လၢသးစီဆှံန့ၣ်မ့ၢ်ယွၤအသးလီၤ. ရိမ့ၤအဆၢဒိၣ် 8, ရိမ့ၤအဆၢဒိၣ် 8 အဆၢဖိ 15, 16 တၢ်ဖးကွၢ်တဲဒၣ်ဒ်လဲၣ်. ရိမ့ၤအဆၢဒိၣ် 8 အဆၢဖိ 15, 16 တဲလဲၣ်. အဂ့ၢ်ဒ်အံၤ, ရိမ့ၤအဆၢဒိၣ် 8 အဆၢဖိ 15, 16, အဂ့ၢ်ဒ်အံၤ, သုတဒိးန့ၢ်ကုၢ်အသး ဒ်သိးသုကဘၣ်ပျံၤဘၣ်ဖုးကဒိးန့ၢ်ဘၣ်. မ့ၢ်သုဒိးန့ၢ်ဖိအသးလၢပကိးထီၣ်အါဘၣ်ပၢ်ဧၢ လၢအီၤလီၤ. တနံၤအံၤပကိးထီၣ်ဘၣ်ကစၢ်တကတၢၢ်ဒံးဘၣ်. တၢ်လၢသးန့ၣ် အကစၢ်ဒၣ်ဝဲအုၣ်ဃုာ်အသး, ဒီးပသးလၢပမ့ၢ်ယွၤအဖိလီၤ. ခဲကမ့ၢ်ဟဲကဟဲဒံး အဝဲတမ့ၢ်ထဲအုၣ်သး ဘါထုကဖၣ်ဒံးလၢနဂီၢ်ဒံး. အဃိန့ၣ်တနံၤအံၤန့ၣ် ပဝဲသ့ၣ်တဖၣ်တၢ်ဂ့ၢ်တနီၤနီၤ ပဘါတသ့လၢၤဘၣ်. ဒ်သိးယအိၣ်လၢထံကျါခါ ယဘါတသ့လၢၤ ဘၣ်ဆၣ်သးစီဆှံလၢအိၣ်လၢယပူၤန့ၣ်ဒၣ်မ့ၢ် ဘါထုကဖၣ်က့ၤ. အဃိန့ၣ် တနံၤညါအံၤ ပဝဲသ့ၣ်တဖၣ် ယွၤအသးအုၣ်ဃုာ်တၢ်လၢပဝဲသ့ၣ်တဖၣ်အဖီ ကွၢ်ကဒီး ကလၤတံ 4 အဆၢဖိ 6, 7, ကလၤတံ 4 အဆၢဖိ 6, 7 ပကွၢ်ဒၣ် ပထံၣ်ဝဲဒၣ်လံာ်စီဆှံ တဲပှၤဒ်လဲၣ်. ကလၤတံ 4 အဆၢဖိ 6 ဒီး 7 န့ၣ် ပမ့ၢ်ထံၣ် ပဝဲသ့ၣ်တဖၣ် ပကဖးသကိး အဝဲဒၣ်ဘၣ်ဃးဒီးယွၤအသးလီၤ. တဲဝဲဒၣ်ဒ်လဲၣ်. မ့ၢ် နတမ့ၢ်လၢဘၣ်ကုၢ်ဘၣ်, နမ့ၢ်ဖိခွါလီၤ. နမ့မ့ၢ်ဖိခွါဒီး နမ့ၢ်ပှၤန့ၢ်သါတၢ်လၢယွၤအဃိလီၤ. စီၤတနံၤညါအံၤ ပဝဲသ့ၣ်တဖၣ် လၢယွၤအဃိ ပကန့ၢ်သါဃုာ်တၢ်တုၤလၢထဲလဲၣ်, မူခိၣ်အဘီအမုၢ်န့ၣ်လီၤ. အဃိန့ၣ် ပဝဲလၢမ့ၢ်ကစၢ်ဖိမုၣ်ဖိခွါသ့ၣ်တဖၣ် ပစံးဘျုးယွၤဒိၣ်မး, တမ့ၢ်လၢပမၤတၢ်မနုၤမးသ့ဘၣ်, ဘၣ်ဆၣ်အဝဲဒၣ်မၤတၢ်လၢပပူၤခဲလၢာ်သ့န့ၣ် ပတူၢ်လိာ်ဧါ. ပမၤတၢ်မနုၤမးတသ့ဘၣ်, ဘၣ်ဆၣ်ကစၢ်ယွၤမၤတၢ်လၢပပူၤခဲလၢာ်သ့ ပတူၢ်လိာ်ဧါ. နမ့ၢ်တူၢ်လိာ်ဒီး တနံၤညါအံၤ တူၢ်လိာ်စ့ၢ်အီၤခဲလၢာ်ခဲဆ့လၢနသးပူၤ, အဝဲဒၣ်ကမၤတၢ်မျးကယၤပှဲၤပှဲၤလၢပဂီၢ်န့ၣ်လီၤ. ဝံၤဒီးပှၤလၢသးစီဆှံအိၣ်န့ၣ် အဝဲအတၢ်နဲၣ်အီၤကျဲန့ၣ်လီၤ. တၢ်လၢသးစီဆှံန့ၣ် အဝဲဒၣ်နဲၣ်နၤ, နဘၣ်မၤဒ်လဲၣ်, နကဘၣ်ဒီဒ်လဲၣ်, နတဘၣ်လဲၤဖဲလဲၣ်, ဆိဒီးပထံၣ်ဘၣ်ဝဲဒၣ်လၢလံာ်စီဆှံပူၤစ့ၢ်ကီးန့ၣ်လီၤ. ယိၤဟၣ်အဆၢဖးဒိၣ် 14 အဆၢဖိ 46, တၢ်လၢသးစီဆှံန့ၣ် တမ့ၢ်ထဲဆှၢပှၤ အဝဲနဲၣ်စ့ၢ်ကီး ပဝဲသ့ၣ်တဖၣ်အကျဲနီၤ. ကွၢ်ဖဲလံာ်ယိၤဟၣ်အဆၢဖးဒိၣ် 16 အဆၢဖိ 46 တဲဝဲဒၣ်ဒ်လဲၣ်. တိၢ်ဘၣ်နီၤ, 16, ယိၤဟၣ်အဆၢဖးဒိၣ် 14, ယိၤဟၣ် 14 ဆၢဖိ 16, sorry, 14 ဆၢဖိ 16 တဲဝဲဒၣ်ဒ်လဲၣ်. ယကဃ့တၢ်လၢပၢ်, ဒီးကဟ့ၣ်သုလၢပှၤမၤစၢၤတၢ်တဂၤ, ဒ်သိးအကအိၣ်ဒီးသုလီၤထူလီၤယိာ်လီၤ. ဆိပကထံၣ်ဘၣ်ဝဲဒၣ် လၢအဝဲဒၣ်မ့ၢ်ကစၢ်တဂၤလၢ အအိၣ်ဒီးပှၤလီၤထူလီၤယိာ်တကးဒံးဘၣ်. မ့ၢ်ကွၢ်ဖဲလံာ်မၤတၢ် အဆၢဖးဒိၣ် 4 ဆၢဖိ 8, ကွၢ်ဖဲလံာ်မၤတၢ်အဆၢဖးဒိၣ် 4 အဆၢဖိ 8 န့ၣ် အဝဲဒၣ်တဲကဒီးပဝဲသ့ၣ်တဖၣ်ဒ်လဲၣ်, ပဖးသကိး. လံာ်မၤတၢ်အဆၢဖးဒိၣ် 4 ဆၢဖိ 8 န့ၣ် တဲဒၣ်ဒ်လဲၣ်. တုၤနုၤတစု, စီၤပ့းတရူးလၢထီၣ်ပှဲၤထီၣ်ဒီးသးစီဆှံ, ဒီးစံးဘၣ်အီၤ, ပှၤဂီၢ်မုၢ်အပဒိၣ်ပပှၢ်, ဒီးသူၣ်က့သးပှၢ်သ့ၣ်ဧၢ. အခီပညီန့ၣ် တုၤအဝဲဒၣ်လၢထီၣ်ပှဲၤထီၣ်ဒီးသးစီဆှံဘျီန့ၣ် ပဒိၣ်ပပှၢ် ဒီးပှၤဂီၢ်မုၢ်သ့ၣ်တဖၣ် လၢအအိၣ်ဒီးအတီၤထီန့ၢ်အီၤ ကဲဒိၣ်န့ၢ်အီၤခဲလၢာ် ဘၣ်ဆၣ်ဘၣ်မနုၤလဲၣ်, အဝဲဒၣ်နဲၣ်ဝဲဒၣ်ကျဲ သိၣ်ဝဲဒၣ် သီဝဲဒၣ်. ပကွၢ်ကလၤတံ 5:18, ကလၤတံ 5:18 စ့ၢ်ကီးဖျါဝဲဒၣ် ပှၤလၢသးစီဆှံပၢတၢ်န့ၣ် အဝဲဒၣ်နဲၣ်တၢ် တီခိၣ်ရိၣ်မဲတၢ် ဝံၤဒီးဟံးန့ၢ်မူဒါဘူၣ်နီၤ, ဝဲက့ၤဟံးန့ၢ်မူဒါတမိၢ်ဘူၣ်အသးဘၢ, ဘၣ်ဆၣ်ပှၤလၢသးစီဆှံ အိၣ်လၢအပူၤဒီးပၢအီၤလံန့ၣ် အဝဲဒၣ် ပၢတၢ် နဲၣ်တၢ် ဟံးန့ၢ်မူဒါ ဒီးပာ်ဖျါဝဲဒၣ်ကစၢ်ယွၤတၢ်မ့ၢ်တၢ်ဒူဒူဘိၣ်လီၤ. ကလၤတံ 5:18 တဲလဲၣ်, ဘၣ်ဆၣ်ဒီးသးန့ၣ်မ့ၢ်ဆှၢသုဒီး သုတအိၣ်ဘၣ်လၢတၢ်သိၣ်တၢ်သီအဖီလာ်ဘၣ်. အအံၤ တၢ်တခါအံၤ လီၤကမၢကမၣ်, တၢ်မၢဖိသ့ၣ်တဖၣ် ပှၤဖီၣ်ဃာ်အီၤ, ပှၤပၢန့ၢ်အီၤလၢထးပူၤ, ပှၤခးဃာ်ခံလၢသီၣ်, ဘၣ်ဆၣ်လၢခံတနံၤပှၤထံၣ်လဲၤစံၣ်တဲၤတဲလီၤတၢ်, ထးအိၣ်ဒၣ်အတၢ်, တဂၤအိၣ်ဒၣ်အတၢ်, ကးတံာ်အီၤတန့ၢ်ဘၣ်. အဃိန့ၣ်တနံၤညါအံၤ ပဝဲလၢမ့ၢ်ကစၢ်ဖိမုၣ်ဖိခွါသ့ၣ်တဖၣ် တၢ်သိၣ်တၢ်သီဒီးဟီၣ်ခိၣ်မၤနၢၤ ယွၤအသးစီဆှံတသ့နီတခါ လၢတၢ်အိၣ်သးလၢပဝဲသ့ၣ်တဖၣ်အဆၢကတီၢ်ခဲအံၤစ့ၢ်ကီး, ပဝဲသ့ၣ်တဖၣ် ယွၤအဲၣ်ဒိးမၤတၢ်ဒ်န့ၣ်စ့ၢ်ကီးန့ၣ်လီၤ. အဃိန့ၣ် ပှၤလၢသးစီဆှံ အိၣ်လၢအပူၤသ့ၣ်တဖၣ်န့ၣ် မ့ၢ်ပှၤသ့ၣ်တဖၣ်လၢမၤနၢၤ ဒီးတြီဆၢဒီးဟံးန့ၢ်မူဒါလၢတၢ်မၤသးခဲလၢာ်အပူၤန့ၣ်လီၤ. အဒိၣ်ကတၢၢ်တခါတၢ်လၢပဆၢ လၢတနံၤညါအံၤ ပဘၣ်မၤလၢပှဲၤ ပှၤလၢသးစီဆှံအိၣ်လၢအပူၤန့ၣ် အဲၣ်တၢ်ကွံတၢ်သ့ ပှၤလၢသးစီဆှံအိၣ်လၢအပူၤန့ၣ် အဲၣ်တၢ်ကွံတၢ်သ့ဒိၣ်မးန့ၣ်လီၤ. ရိမ့ၤအဆၢဒိၣ် 5, အဆၢဖိ 5, ရိမ့ၤအဆၢဒိၣ် 5 အဆၢဖိ 5 န့ၣ်တဲလဲၣ်, ဒီးတၢ်မုၢ်လၢ်န့ၣ် တမၤမဲာ်ဆှးဘၣ်တၢ်ဘၣ်. အဂ့ၢ်ဒ်အံၤ, သးစီဆှံလၢတၢ်ဟ့ၣ်လီၤအီၤလၢပှၤန့ၣ် ဂၢ်လီၤယွၤအတၢ်အဲၣ်တၢ်ကွံလၢပသးကံၢ်ပူၤလီၤ. ဂၢ်လီၤ, အဝဲဂၢ်လီၤယွၤအတၢ်အဲၣ်တၢ်ကွံလၢပသးကံၢ်ပူၤလီၤ. အဃိန့ၣ် ပှၤတဂၤ အဝဲဒၣ်တဲဒၣ်တၢ်အဲၣ်ဒိးလဲၤပူၤမူခိၣ်ဘီမုၢ်, တၢ်အိၣ်ဖှိၣ်သရၣ်တဲအီၤ လၢ ခဲမုၢ်ဆ့ၣ်န့ၣ် လဲၤကွၢ်လၢပှၤဃ့အီၣ်တၢ်အကျါ နကထံၣ်ဘၣ်မူခိၣ်ဘီမုၢ်လီၤ. ဖဲဘျီန့ၣ်လဲၤဝဲဒၣ်, ဒီးပမ့ၢ်တဲလၢဖုၣ်န့ၣ် အဝဲဒၣ်လဲၤမၤစၢၤဒၣ်ပှၤလိၣ်တၢ်မၤစၢၤသ့ၣ်တဖၣ်, လၢခံတနံၤန့ၣ် အဝဲဒၣ်နၢ်ပၢၢ်ဝဲဒၣ်အီၤ ကစၢ်ယွၤပာ်လီၤဝဲဒၣ်ပှၤလၢအသ့ၣ်ညါနီၢ်နီၢ် တၢ်ဘျုးတၢ်ဖှိၣ်သ့ၣ်တဖၣ်အံၤလၢပသိးပကျါလီၤ. ဖဲန့ၣ်အဝဲဒၣ်အသးမုာ်ဟဲက့ၤဘျီန့ၣ်တၢ်မနုၤလဲၣ်, အီ ပဝဲသ့ၣ်တဖၣ်အံၤ ပတသ့ၣ်ညါတၢ်ကစၢ်အဘျုးလီၤ. ပှၤလၢအလိၣ်နီၢ်နီၢ်သ့ၣ်တဖၣ် နလဲၤဟ့ၣ်အီၤတၢ်အိၣ်ဖှိၣ်တစဲး, အဝဲသ့ၣ်တဖၣ်အိၣ်ဒီးစံးဘျုးနၤ, ဒီးအိၣ်ဝဲဒၣ်မ့ၢ်ယံာ်ရှဲယံာ်အဃိန့ၣ် တဲဝဲဒၣ်ဒ်လဲၣ်န့ၣ်, သရၣ်ဧၢ, ယထံၣ်ဘူးမူခိၣ်ဘီမုၢ်အကဒုလံ. အဂ့ၢ်ဒ်လဲၣ်, တၢ်အဲၣ်တၢ်ကွံလၢအဝဲသ့ၣ်ပာ်ဖျါဝဲန့ၣ် ယထံၣ်အီၤနီၢ်နီၢ်လၢယသးန့ၣ်လီၤ. ယထံၣ်အီၤနီၢ်နီၢ်လၢယသးန့ၣ်လီၤ. အဂ့ၢ်ဒ်လဲၣ်, တၢ်အဲၣ်တၢ်ကွံလၢယွၤအသးဂၢ်လီၤလၢအပူၤန့ၣ်လီၤ. မ့ၢ်ကလၤတံအဆၢဒိၣ် 5 အဆၢဖိ 22 ဒ်ပရူးဘၣ်ကွၢ်ဒံးလီၤ. ကလၤတံအဆၢဒိၣ် 5 အဆၢဖိ 22, မ့ၢ်ဘၣ်, အန့ၣ်တၢ်မနုၤလဲၣ်, မ့မ့ၢ်သးအတၢ်သၣ်န့ၣ် စီၤအၤဒမ့ၢ်သးစီဆှံယဲၢ် မ့ၢ်စ့ၢ်ကီး သးစီဆှံအတၢ်ဟ့ၣ်တခါလီၤ. အဃိန့ၣ် တနံၤညါအံၤ တၢ်အံၤတခါဒ်ပသးထီၣ်သ့ကိးဂၤဒဲးန့ၣ်လီၤ. လံာ်ကလၤတံအဆၢဖးဒိၣ် 5 အဆၢဖိ 22 န့ၣ် ပဝဲသ့ၣ်တဖၣ်ပကလဲၤအီၤတခါဖိတခါဖိ ဒ်လံာ်စီဆှံနဲၣ်ပှၤအသိးန့ၣ်တက့ၢ်. ကလၤတံအဆၢဖးဒိၣ် 5 အဆၢဖိ 22 လၢ မ့မ့ၢ်သးအတၢ်သၣ်န့ၣ် မ့ၢ်တၢ်အဲၣ်တၢ်ကွံတၢ်ဘျုးလၢပအိၣ်လဲၣ်, တၢ်အဲၣ်တၢ်ကွံလီၤ. ဝံၤလီၤမး တၢ်အဲၣ်တၢ်ကွံမ့ၢ်ပိာ်ထီၣ်ခံန့ၣ် တၢ်သူၣ်ခုသးခုဟဲလီၤ. တၢ်သူၣ်ခုသးခုဟဲမံဘျီ တၢ်မနုၤပိာ်ထီၣ်ခံလဲၣ်, တၢ်ဃူတၢ်ဖိးအဃိန့ၣ် အဝဲပဃ့ကၠီၣ်အဆ့ၣ်နီၤ, ပဃ့ကၠီၣ်အဆ့ၣ်ဘၣ် မ်တၢ်ဃူတၢ်ဖိး ပတၢ်လဲၤထံကီၢ်ဒံး ဆိုတော့ ပဘၣ်က့ၤနာ်ဆိၣ်ဂ့ၤခံခါဒံး, ပဘၣ်နာ်ဆိၣ်ဂ့ၤလၢတၢ်မနုၤလဲၣ်, တၢ်အဲၣ်တၢ်ကွံလၢအဆိ, ပှၤမ့ၢ်အဲၣ်လီၤအသးန့ၣ် တၢ်သူၣ်ခုသးခုအိၣ်န့ၣ်, တၢ်ဃူတၢ်ဖိးလီၤတၢ်မနုၤလဲၣ်, တၢ်ဝံသးစူၤ ဝံသးလီၢ်ခံတခါတၢ်မနုၤလဲၣ်, တၢ်သူၣ်စူၤသးစူၤန့ၣ်လီၤ. အဃိန့ၣ် မ့ၢ်ကွၢ်လၢပယီၤအဲၣ်ကလီလီၤဒီး patience and kindness တဒ်သိး ပှၤကညီကျိာ်သးကဆင်တူယိုမး, တၢ်မၤဂ့ၤတၢ်, တၢ်စူၢ်တၢ်နာ်, တၢ်ဆီၣ်လီၤပသးလီၤ. တၢ်ကီၤသူၣ်ကီၤသးသ့ၣ်တဖၣ်န့ၣ်လီၤ. အအံၤမ့ၢ်ဒၣ်သးတၢ်သၣ်လၢတနံၤအံၤ ပဝဲသ့ၣ်တဖၣ်ဘၣ်ပာ်သူၣ်ပာ်သးစ့ၢ်ကီးန့ၣ်လီၤ. ကဲ ပှၤလၢသးစီဆှံအိၣ်လၢအပူၤန့ၣ် တၢ်လၢတမၤဝဲအိၣ်တခါ, တမၤဝဲတသ့ဘၣ်အိၣ်တခါ, အဝဲဆၢရ့ဒီးမတၤလဲၣ်. ကစၢ်ယွၤထီဘိဒ်ကစၢ်ခရံာ်, အဝဲဒၣ်ရ့ဒီးကစၢ်ယွၤထီဘိန့ၣ်လီၤ. 2 ကရံၣ်သူး 13 အဆၢဖိ 14, 2 ကရံၣ်သူး 13 အဆၢဖိ 14, အခါဒ်ပနၢ်ဟူဘၣ်တၢ်ဆိၣ်ဂ့ၤပျၢ်ထီဘိထီဘိလီၤနီၤ. ဆိုတော့ ပကထံၣ်ဘၣ်ဝဲဒၣ် တုၤပဝဲသ့ၣ်တဖၣ် တဲဝဲဒၣ်ဒ်လဲၣ်, ကစၢ်ယ့ၣ်ၡူးခရံာ်အဘျုးအဖှိၣ်, ဒီးယွၤအတၢ်အဲၣ်တၢ်ကွံ, ဒီးသးစီဆှံအတၢ်ရ့လိာ်န့ၣ်, မ်အအိၣ်ဒီးသုခဲလၢာ်တက့ၢ်. အဝဲဆဲးမၤလၢကွ့စးကွ့ပ့ၤဒ်လဲၣ်. အၤမ့ၣ်. မ့ၢ်ဧါ. အဃိန့ၣ် တနံၤညါအံၤ ပဝဲပသးဝံၣ်အၤမ့ၣ် ပတဆိကမိၣ်လၢအဘၣ်ဃးဒီးအၤမ့ၣ်တခါအံၤဘၣ်. အဃိန့ၣ် တနံၤညါအံၤန့ၣ် ပဘၣ်ပာ်သူၣ်ပာ်သး, ပှၤလၢယွၤသးစီဆှံအိၣ်လၢအပူၤန့ၣ် အဝဲဒၣ်ဘၣ်ထွဲလိာ်သးပၢ်ဒီးဖိဒီးသးစီဆှံန့ၣ် တၢ်မနုၤလဲၣ်, တၢ်ရ့လိာ်မုာ်လိာ်န့ၣ်လီၤ. အဃိန့ၣ် ယနာ်သပှၢ်ကတၢၢ် တၢ်ညါပှဲၤလၢအိၣ်လၢကစၢ်မဲာ်ညါသ့ၣ်တဖၣ်အံၤ ယွၤအသးစီဆှံပှဲၤ လၢပဝဲသ့ၣ်တဖၣ်ပဟဲရ့လိာ်ပသးဒီးကစၢ်ယွၤန့ၣ်လီၤ. ဒီးတၢ်အဂၤတခါ, ပှၤလၢယွၤအသးစီဆှံပၢတၢ်န့ၣ် အဝဲအတၢ်နာ်န့ၣ် အါထီၣ်အါထီၣ်လၢကစၢ်ယွၤအဖီခိၣ် မ့ၢ်သုတူၢ်လိာ်ဧါ. တၢ်နာ်ကစၢ်ယွၤဒ်ယံာ်ဒ်အါထီၣ်, ဒ်ယံာ်ဒ်အါထီၣ်န့ၣ်လီၤ. အဃိန့ၣ် ပကထံၣ်ဘၣ်ဝဲဒၣ်လၢလံာ်စီဆှံပူၤန့ၣ် ရိမ့ၤအဆၢဖးဒိၣ် 8, ရိမ့ၤအဆၢဖးဒိၣ် 8, မုၢ်ကယတဲတၢ်ထုကဖၣ်န့ၣ်ကဟဲဖဲန့ၣ်, ရိမ့ၤအဆၢဖးဒိၣ် 8 အဆၢဖိ 26, 27 န့ၣ် တဲဝဲဒၣ်ဒ်လဲၣ်, ပမ့ၢ်ထံၣ်ပဖးလံာ်စီဆှံဒ်ယွၤအသးစီဆှံကွဲးဝဲဒၣ်အသိး တဲဝဲဒၣ်ဒ်လဲၣ်. ဒ်န့ၣ်အသိး သးန့ၣ်မၤစၢၤ ပဂံၢ်စၢ်ပဘါစၢ်တဖၣ်လီၤ. ရှဲပသ့ၣ်နီၤ သးန့ၣ်တၢ်မနုၤအသးလဲၣ်. ယွၤအသးစီဆှံလၢ သးစီဆှံန့ၣ်မုၢ်ကပတဲကစၢ်ယွၤလီၤတမ့ၢ်. အဝဲမၤစၢၤဒၣ်ပသးဂံၢ်စၢ်ဘါစၢ်, ပသးဂံၢ်စၢ်ဘါစၢ်တသ့, သ့ပသ့. အဂ့ၢ်ဒ်အံၤ, တၢ်လၢပဂ့ၢ်ဃ့ဘါထုကဖၣ်တၢ်န့ၣ် ပတသ့ၣ်ညါဘၣ်. မ့ၢ်တဘျီလၢပဘၣ်ဘါထုကဖၣ်တၢ်မနုၤလဲၣ် ပတသ့ၣ်ညါဘၣ်. မ့မ့ၢ်သးန့ၣ် အကစၢ်ဒၣ်ဝဲ ဃ့န့ၢ်ပဂီၢ် အိၣ်ဒီးတၢ်ကစွါလၢပစံးဘၣ်တဲဘၣ်တသ့ဘၣ်လီၤ. အဝဲမ့ၢ်ဃ့န့ၢ်ပှၤတၢ်အဃိ ကစၢ်ခရံာ်န့ၣ်ဃ့န့ၢ်ပှၤတၢ်လၢ ကစၢ်ယွၤအအိၣ်. အအံၤမ့ၢ်တၢ်တခါလၢ ပှၤလၢသးစီဆှံအိၣ်လၢအပူၤန့ၣ် တမ့ၢ်ထဲအဝဲဃ့တၢ်ဘၣ်, တၢ်မနုၤဃ့န့ၢ်အီၤတၢ်လဲၣ်. သးစီဆှံ အဝဲဃ့န့ၢ်တၢ်လၢအဝဲဒၣ်အဂီၢ် ဃ့မၤဃ့ဒ်လဲၣ် ကအုကစွါ. သုနၢ်ပၢၢ်ဒ်လဲၣ်. ကအုကစွါန့ၣ်ပနၢ်ပၢၢ်ဒ်လဲၣ်. ဃ့တုၤလၢကအုကစွါန့ၣ် ဒ်လဲၣ်. အခီပညီန့ၣ် တနံၤညါအံၤ အဝဲဒၣ်ဃ့တၢ်လၢတၢ်မနုၤလဲၣ်. တုၤဒၣ်လဲာ်လၢ ဖိသ့ၣ်တဖၣ်အံၤ ကမၤအဃိသတး ပှၤတနီၤမ့ၢ်ဘါထုကဖၣ် မၤဒ်သိးဒၣ် ကအုဝဲဒၣ် ကစၢ်ယွၤဧၢ အဝဲသ့ၣ်အံၤမ့ၢ် ဒ်န့ၣ်စ့ၢ် စးထီၣ်ပထံၣ်ဘၣ်ဝဲဒၣ်လၢ ဃ့ဝဲဒၣ်တုၤဒၣ်လၢကအုကစွါဝဲဒၣ် လၢပဝဲသ့ၣ်တဖၣ်ပဂီၢ်န့ၣ်လီၤ. ဒီးတကးဒံးဘၣ်တဲလဲၣ်, ပှၤလၢအဃုကွၢ်သးတဖၣ်န့ၣ် သ့ၣ်ညါဝဲ, သ့ၣ်ညါသးန့ၣ် အတၢ်ဆိကမိၣ်တၢ်လီၤ. အဂ့ၢ်ဒ်အံၤ, ဃ့န့ၢ်ပှၤစီဆှံအဂီၢ် ဖဲဒၣ်ယွၤအသးလီၤ. တနံၤညါအံၤ ပှၤစီဆှံလၢအမ့ၢ်နၤ, ယွၤအသးစီဆှံလၢအမ့ၢ်ယွၤလၢအိၣ်လၢနပူၤန့ၣ် အဝဲဃ့န့ၢ်ဝဲဒၣ် တၢ်စီဆှံ လၢအမ့ၢ်ပဝဲသ့ၣ်တဖၣ်အံၤ ဃ့န့ၢ်တၢ်လၢပဂီၢ်န့ၣ်လီၤ. အဃိန့ၣ် အဝဲသ့ၣ်တဖၣ် ဒ်ယံာ်ဒ်ရ့ဒီးကစၢ်ယွၤမုာ်, ဒ်ယံာ်ဒ်ဘါထုကဖၣ်မုာ်အဂ့ၢ်ဒ်လဲၣ်. အဝဲသ့ၣ်တဖၣ်အတၢ်နာ်ကစၢ်ယွၤန့ၣ် အါထီၣ်အါထီၣ်ဝဲဒၣ် လၢယွၤမၤတၢ်န့ၣ်လီၤ. ကဲအကတၢၢ်တခါလီၤ. ယွၤအသးစီဆှံန့ၣ် လၢပှဲၤဝဲဒၣ်သ့, မ့ၢ်သးစီဆှံန့ၣ် ဟဲလၢမတၤအအိၣ်လဲၣ်. ယွၤအအိၣ်. ကဲ ဖံလံးပံးအဆၢဒိၣ် 1 အဆၢဖိ 6, ဖံလံးပံး အဆၢဒိၣ် 1 အဆၢဖိ 6 တဲဝဲဒၣ်ဒ်လဲၣ်. ပမ့ၢ်ထံၣ် ပဖးသကိး, ဒီးလံာ်စီဆှံလၢပသိၣ်လိန့ၣ် ပကဘၣ်ရူးက့ၤအလိၤဖဲ ယဲယသိၣ်လိတၢ်ခံ ပမ့ၢ်တဲမ့ၢ်သိၣ်လိ သိၣ်လိတဘၣ်လၢၤ, တၢ်ပမၤ ပတတိၢ်ရူးဃာ်အလိၤဘျီဘၣ်မလဲၣ်, ပဘၣ်က့ၤအိးထီၣ်က့ၤတဘျီက့ၤတဘျီန့ၣ်, နာ်က့ယဆိပဝဲသ့ၣ်တဖၣ် ပမ့ၢ်ရူးဃာ်အလိၤန့ၣ် ကမ့ၢ်တၢ်အဂ့ၤဒိၣ်မး. ပထံၣ်သရၣ်ဒိၣ်ထူစီန့ၣ်, ယတဲဝဲသရၣ်ဒိၣ် နမ့ၢ်သံကထီၣ်နလီၢ်တဲတဂ့ၤန့ၣ် သရၣ်ဂ့ၤ, ယတဲဒ်သရၣ် ဒ်သိးနရူးလံာ်စီဆှံကဘၣ်ဝဲဒၣ်အလိၤအဂီၢ် နမၤဒ်လဲၣ်. ဒီးသးမံပၢၢ်လီၤလၢဂီၤခီ 3 နၣ်ရံၣ်န့ၣ် တၢ်ရူးက့ၤသးလံာ်စီဆှံတဆၢတဆၢအီၤ, အဝဲတၢ်ခူသူၣ်အီၤန့ၣ်, အဝဲပဂီၤခီပပၢၢ်လီၤ ပက့ၤမံတန့ၢ် ပအိၣ်အိၣ်ပသ့ဒၣ်အ့စ့နီၤ, ပဘၣ်လၢပမံတန့ၢ်, အဝဲသ့ၣ်ဘၣ်မလဲၣ် ဖဲမံတန့ၢ်ဆၢကတီၢ်န့ၣ် အဝဲဒၣ် meditate ဝဲဒၣ်ကစၢ်ကလုၢ်ကထါတဆၢ တဆၢ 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 တဆၢဘျီ အဝဲဒၣ်မံဆၢတၢ်ဘၣ်ဘျီလံာ်စီဆှံပာ်အဆၢ 30 အဆၢ 40 အဃိန့ၣ် တနံၤညါအံၤ မ့ၢ်တၢ်တခါ လၢပဘၣ်ပာ်သူၣ်ပာ်သး. ကဲ ဖံလံးပံး 1 အဆၢဖိ 6 တဲလဲၣ်, ယနာ်တၢ်အံၤဒၣ်လဲာ်, လၢပှၤလၢအမၤထီၣ်သီတၢ်မၤအဂ့ၤတမံၤ လၢသုပူၤတဂၤ, ကမၤလၢထီၣ်ပှဲၤထီၣ်ဝဲ တုၤလီၤလၢယ့ၣ်ၡူးခရံာ်မုၢ်နံၤန့ၣ်လီၤ. တုၤလၢ ကစၢ်ခရံာ်ဟဲက့ၤအထံးန့ၣ်ဘၣ်မလဲၣ်, ကစၢ်ယွၤကမၤဂ့ၤ, ကမၤလၢထီၣ်ပှဲၤထီၣ်ဝဲဒၣ် လၢပဝဲသ့ၣ်တဖၣ် မတၤအပူၤလီၤလဲၣ်, လၢပပူၤလီၤ. အဃိန့ၣ် တနံၤညါအံၤမ့ၢ် တၢ်အပျီၢ်ကတၢၢ်န့ၣ် မ့ၢ်လံာ်စီဆှံတဆၢလီၤ. ကစၢ်ယွၤလၢအမၤသီတၢ်ဂ့ၤန့ၣ် ကမၤဝဲတုၤအကတၢၢ်န့ၣ်လီၤ. ဖံလံးပံး 2:13 ဒီးဘၣ်လီၤ. လံာ်စီဆှံဆၢအံၤတဖးပူၤနီတဘျီယအဲၣ်လီၤသုတီတီလီၤ. ယထံၣ်လီၤတနံၤညါအံၤဒီးတဟါညါအံၤဒီး ယသးခုပသ့လီၤ. ဖံလံးပံးအဆၢဖးဒိၣ် 2 အဆၢဖိ 13 န့ၣ်တဲဒၣ်ဒ်လဲၣ်, အဂ့ၢ်ဒ်အံၤ, ပှၤလၢအမၤဝဲဖဲဒၣ်အသးဂ့ၤလၢသုပူၤ, ဒ်သိးသုသးကအိၣ်, ဒီးဒ်သိးသုကမၤတၢ်န့ၣ် က့ၤဖးအသီတဘျီန့ၣ်, ဖးအသီတဘျီန့ၣ် တဲလဲၣ်, အဂ့ၢ်ဒ်အံၤ, ပှၤလၢအမၤဝဲဖဲဒၣ်အသးဂ့ၤ လၢသုပူၤ, ဒ်သိးသုသးကအိၣ်, ဒီးဒ်သိးသုကမၤတၢ်န့ၣ် မ့ၢ်ယွၤလီၤ. အဃိတနံၤအံၤ bless ဟးခီ, နသး ကစၢ်ယွၤကဟံးန့ၢ်အလီၢ်, တၢ်လၢအဝဲမၤဝဲခဲလၢာ်န့ၣ် နဒုၣ်ဒွဲၣ်စံးအလီၤတအိၣ်နီတခါ. အဝဲမၤဝဲခဲလၢာ်န့ၣ် လၢထီၣ်ပှဲၤထီၣ်လီၤ. ဒီးတၢ်လၢအဝဲမၤဝဲခဲလၢာ်န့ၣ် မ့ၢ်တၢ်တခါလၢ လၢလၢပှဲၤပှဲၤ တုၤဒၣ်လဲာ်လၢ ပဃုဝဲဒၣ်အတၢ်လိၣ်တအိၣ်ဘၣ်န့ၣ် မ့ၢ်ဝဲဒၣ်ကစၢ်ယွၤလီၤ. တနံၤအံၤကစၢ်ယွၤမ့ၢ်အိၣ်လၢပပူၤန့ၣ် တၢ်လၢတၢ်ပှဲၤ, အခီပညီန့ၣ် တနံၤအံၤသးစီဆှံလၢအမ့ၢ်ယွၤအံၤန့ၣ် အဝဲကမၤဂ့ၤနၤ, ကမၤဘျုးတၢ်, ကမၤတၢ်လၢလၢပှဲၤပှဲၤ လၢပဝဲသ့ၣ်တဖၣ် မတၤအပူၤလီၤလဲၣ်, ပှၤလၢအအိၣ်ဒီးသးစီဆှံအံၤ မျးကယၤပှဲၤပှဲၤန့ၣ်လီၤ. န့ၣ်မ့ၢ်တဟါညါအံၤ ပမၤလိဝဲဒၣ် ကစၢ်အကလုၢ်ကထါ လၢတၢ်အဘူးကတၢၢ်ဒီးပှၤလၢအမ့ၢ်သးစီဆှံန့ၣ် မ်ပကအိၣ်ဒီးအဘူးဘူးတံၢ်တံၢ် ဒ်တဟါညါအံၤ ကစၢ်ကလုၢ်ကထါ သိၣ်လိပဝဲသ့ၣ်တဖၣ်အသိးန့ၣ်တက့ၢ်. တၢ်ဘျုးဒိၣ်မးလီၤ.